ထီဘိအိၣ်ကတဲာ်ကတီၤပ အဆိသးခုဒီးစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤသကိးဆူတၢ်ရ့ဒီးကစၢ်သးဘိယွၤအဆၢကတီၢ်န့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးဝဲ ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃုယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်မုၢ်ဂီၤဃံလၤအသီတနံၤ, ပလၢပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ် တကးဒံးဘၣ် ပကလဲၤခီဖျိအပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မး စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. တကးဒံးဘၣ် တနံၤညါအံၤန့ၣ်လီၤ. ဒ်အမ့ၢ်ကစၢ်မုၢ်အိၣ်ဘှံးနံၤစီဆှံအသိး, ဆၢကတီၢ်နၣ်ရံၣ်ခဲအံၤန့ၣ် ပအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ဒီးပပာ်ဖှိၣ်ဘၣ်ပသး, ဒီးပကရ့ဘၣ်ဒီးနၤလၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မး စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ထီဘိထီဘိပတၢ်အိၣ်မူပူၤလီၤ. နပၢၤပှၤ, နကၢၤပှၤ, နအံးထွဲကွၢ်ထွဲပှၤ, နအဲၣ်ပှၤ, နဆိၣ်ဂ့ၤပှၤတခီတၢၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးအံၤ, ဟ့ၣ်ဘၣ်ပဝဲကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤထူထူတီတီ, ဒီးကစၢ်သးမုၢ်စီဆှံ ကမၤတၢ်လၢပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအပူၤအံၤလၢလၢပှဲၤပှဲၤ, ဒီးပကနၢ်ဟူဘၣ် တၢ်အုၣ်အသး, တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်အံၤ ကကဲထီၣ်မးသးအဂံၢ်ဘါ ဒီးပကဘၣ်အိၣ်မူခါဆူညါ ပကဘၣ်ဟံးန့ၢ်တၢ်ဒ်လဲၣ်, ပကဘၣ်မၤဒ်လဲၣ်န့ၣ်ပၢ်ဧၢ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ဒုးသးဆးအါထီၣ်ပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဒ်ဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် မုၢ်ဂီၤနၣ်ရံၣ်အံၤ ပနီၢ်လၢကဘၣ်ဟ့ၣ်ခီဟ့ၣ်နီၤတၢ်အုၣ်သးစ့ၢ်ကီးပၢ်ဧၢ, ဟ့ၣ်အီၤလၢနီၢ်ခိဂံၢ်ဘါ နီၢ်သးအဂံၢ်ဘါ, တၢ်သူၣ်ဒူသးဒူလၢလၢပှဲၤပှဲၤ, ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ပဖံပညါလၢကဘၣ်ဃ့သကွံၢ်ကညးထီၣ်တၢ်ဆူနအိၣ်စ့ၢ်ကီး ဟ့ၣ်အီၤနီၢ်ခိဂံၢ်ဘါ, နီၢ်သးအဂံၢ်ဘါ တၢ်သူၣ်ဒူသးဒူလၢပှဲၤ, တၢ်ဃ့ကမ့ၢ်တၢ်ဟဲလၢကစၢ်သးဘိယွၤအအိၣ်, ဒီးကမ့ၢ်တၢ်ဘၣ်ပာ်သးဘိယွၤအသးအီၣ်ပာ်အူသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, မ့ၢ်လၢနဘျုးနတၢ်ဆိၣ်ဂ့ၤဖးဒိၣ်ဖးဒိၣ်လၢပဝဲဖိလံၤအဂီၢ်အဃိ ပအိၣ်ဘၣ်ဒီး line လၢပကဆိးကါဘၣ်အီၤလၢဆၢကတီၢ်ဒ်သိးအံၤန့ၣ်လီၤ. Line သ့ၣ်တဖၣ်ကဂ့ၤဝဲဂ့ၤဂ့ၤကလဲာ်လဲာ်အီၤပာ်အူသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ်လၢအဖီၣ် စဲးဖီကဟၣ်သ့ၣ်တဖၣ်အံၤစ့ၢ်ကီးန့ၣ်ပၢ်ဧၢ, ဟ့ၣ်အီၤလၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူထူတီတီ, ဟ့ၣ်ဘၣ်အီၤတၢ်သူၣ်ခုသးခု, တၢ်သူၣ်မံသးမုာ်, တၢ်သူၣ်ဖှံသးညီလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်စူၢ်က့ၤနၢမူလၢထီၣ်ဘးဆူပၢ်သးဘိယွၤအဂီၢ်ပာ်အူသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဒိးအၢၣ်လီၤ ပနၣ်ရံၣ်ပဆၢကတီၢ် ပဝဲကိးဒံနီၢ်ဂၤဒဲး ပတၢ်အိၣ်မူအံၤလၢကစၢ်သးဘိယွၤအစုပူၤ လၢလၢပှဲၤပှဲၤန့ၣ်လီၤ. ပၢ်ဧၢ, အူသးစူၤလီၤ အိၣ်ဒီးပှၤ, ပၢၤပှၤ, လဲၤတၢ်ဒီးပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ကညးနၤ, ဒီးစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤလၢထါအသီန့ၣ် 227, ထါအသီန့ၣ် 227, စူၢ်အီၣ်နာ်အီၤ အိၣ်ဝဲဒၣ်ယဲၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဖဲပလဲၤဃုာ်ဒီးယွၤ, ဒ်အဝဲမၢလိာ်ပှၤ, တၢ်ကပီၤထီၣ်လၢကျဲလၢပဂီၢ်, ယွၤကအိၣ်ဆိးဒီးပှၤ, ဖဲပလုၢ်ဘၣ်အ ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကဖးဒိကနၣ်လံာ်စီဆှံခံတီၤ ဒ်ပနီသရၣ်မုၣ် အဝဲဃုထၢတ့ၢ်လံဝဲအသိးလီၤ. ဖျါဖဲယိၤဟၣ် 8 အဆၢဖိ 32, လံာ်ယိၤဟၣ် ဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ခံတီၤတတီၤ, ဖျါဖဲဧ့ၤဘြံၤ အဆၢဒိၣ် 12 အဆၢဖိ 5, 6, လံာ်ဧ့ၤဘြံၤ အဆၢဒိၣ် 12 အဆၢဖိ 5, 6. ဒီးသုသးပ့ၤနီၣ်လံတၢ်သဆၣ်ထီၣ်သုခံ လၢအကတိၤတၢ်ဒီးသုဒ်ဖိခွါတဖၣ်အသိးလံ. ယဖိခွါဧၢ, သုတပာ်ကလီကလီကစၢ်အသိၣ်တၢ်သီတၢ်တဂ့ၤ, ဒီးတုၤအသိၣ်ဃီၣ်နၤဒီး, မ်နသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ကစၢ်သိၣ်က့ၤသီက့ၤပှၤလၢအအဲၣ်, ဒီးဖျ့ကယဲၢ်အဖိခွါလၢအတူၢ်လိာ်ကိးအဂၤဒဲးလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢ ပနီသရၣ်မုၣ် ဆံးစၢ်ဖီစုပူၤ လၢကဟ့ၣ်ခီဟ့ၣ်နီၤပှၤလၢတၢ်အုၣ်သးန့ၣ်လီၤ. ယစံးဘျုးကစၢ်ယွၤဒိၣ်မးလၢ ယဒိးန့ၢ်ဘၣ်တၢ်ခွဲးတၢ်ယာ်လၢတဂီၤညါအံၤ, ဒီးယကဂဲၤဆၢထၢၣ်ဘၣ်လၢမိၢ်ပၢ်ဒီပုၢ်ဝဲၢ်သရၣ်သမါသ့ၣ်တဖၣ်အမဲာ်ညါ, ဒီးဒ်သိးယကအုၣ်ဘၣ်ယသးလၢယတၢ်လဲၤခီဖျိသ့ၣ်တဖၣ် လၢယွၤအတၢ်မၤဂ့ၤသ့ၣ်တဖၣ် ဒီးယွၤအတၢ်ဆှၢယၤအဃိန့ၣ်လီၤ. ဒီးအပူၤကွံာ်မုၢ်ယဲၢ်နံၤဟါ သရၣ်ဒိၣ်စဲးယၣ်ဖိလၢယဘၣ်အုၣ်ယသးဆၢကတီၢ်န့ၣ်, ဒီးအဝဲတဲယၤတၢ်ဆၢကတီၢ်န့ၣ် ဘူးတ့ၢ်မးလီၤ. ဘၣ်ဆၣ်သနာ်က့ ယဲန့ၣ် ယတူၢ်လိာ်လၢတၢ်သးခုပူၤလီၤ. မ့ၢ်ဂ့ၢ်ဒ်လဲၣ် ပသးသမူန့ၣ် တအိၣ်လၢပစုပူၤဘၣ်. တချုးလၢပအုၣ်ပသးဒံးဘၣ်ဒီး ကစၢ်ယွၤမံကိးက့ၤပှၤန့ၣ် တၢ်ဆၢကတီၢ်ကလဲၤပူၤကွံာ်န့ၢ်ပှၤ လၢယကဘၣ်အုၣ်ယသးအဃိလီၤ. အဃိဒီးယတူၢ်လိာ်ဝဲဒၣ်လၢတၢ်သူၣ်ခုသးခုပူၤ, မ့ၢ်ဂ့ၢ်ဒ်လဲၣ်ထီဘိန့ၣ် တၢ်လၢယဘၣ်အုၣ်ယသးသ့ၣ်တဖၣ်န့ၣ် အိၣ်ဝဲဒၣ်အါမး, ယအဲၣ်ဒိးတဲပျးဝဲဒၣ် မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢယတၢ်လဲၤခီဖျိယဒီး ယမၤကွၢ်ဝဲဒၣ်တၢ်သ့ၣ်တဖၣ် တမ့ၢ်လၢယပတြၢၤလီၤယသးဘၣ်, မ့ၢ်ဒၣ်လၢကစၢ်ယွၤကလုၢ်ကထါန့ၣ် မ့ၢ်တီဝဲလိၣ်ဝဲဧါန့ၣ် ယမၤကွၢ်လၢယတၢ်အိၣ်မူပူၤဒီး ယထံၣ်န့ၢ်ဘၣ်ဝဲတၢ်အဆၢသ့ၣ်တဖၣ်အဃိဒီး ယအဲၣ်ဒိးတဲပျးဝဲဒၣ်လၢ ယမိၢ်ယပၢ်သ့ၣ်တဖၣ်လၢယွၤကလုၢ်ကထါန့ၣ် မ့ၢ်ဝဲဒၣ်တီဝဲဒၣ်လိၣ်ဝဲဒၣ် ဒီးမၤထူၣ်ဖျဲးဘၣ် ပနီၢ်ခိတကးဒံးဘၣ်ပနီၢ်သး ဒီးမၤသးခုဘၣ်ပှၤ ဒုးအိၣ်ဆူၣ်အိၣ်ချ့ပှၤလၢသူၣ်လၢသး, ဒီးကစၢ်ယွၤကလုၢ်ကထါန့ၣ် တီဝဲလိၣ်ဝဲန့ၣ် ယအဲၣ်ဒိးတဲပျးအုၣ်သးလၢယမိၢ်ယပၢ်ဒီပုၢ်ဝဲၢ်သ့ၣ်တဖၣ် လၢပှၤတနီၤသ့ၣ်တဖၣ်စ့ၢ်ကီး အသးကဒ့ဒီဝဲဒၣ်လၢကစၢ်ယွၤန့ၣ်မ့ၢ်အိၣ်ဝဲဧါဘၣ်. ယဲစ့ၢ်ကီးနာ်က့တဘျီန့ၣ် ယဒ်န့ၣ်လီၤ. အဃိဒီးတမ့ၢ်လၢယပတြၢၤလီၤယသးဘၣ်, မ့ၢ်ဒၣ်လၢယဃုဝဲဒၣ်လီၤတံၢ်လီၤဆဲးလၢယတၢ်အိၣ်မူပူၤ ယတၢ်လဲၤခီဖျိ, ခီဖျိလၢယကသ့ၣ်ညါဘၣ်ဝဲဒၣ်တၢ်မ့ၢ်တၢ်တီန့ၣ် ယဘၣ်ဟ့ၣ်လီၤကွံာ်တၢ်, ယဘၣ်ပှ့ၤက့ၤဝဲဒၣ်အိၣ်ဝဲဒၣ်အပှ့ၤအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိဒီးတဂီၤညါအံၤ ယအဲၣ်ဒိးအုၣ်ယသးလၢဘၣ်ဃးလၢတၢ်မ့ၢ်တၢ်တီသ့ၣ်တဖၣ်လီၤ. ဒီးမုၢ်ကသရၣ်မုၣ်ဖးဖျါအသိးလီၤ. ဒီးသုကသ့ၣ်ညါတၢ်မ့ၢ်တၢ်တီဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ဒီးယဲန့ၣ်လၢယဖိသၣ်လံၤလံၤန့ၣ် ယသးလီဝဲဒၣ်လၢယအဲၣ်ဒိးဒၣ်တၢ်ဆိၣ်ဂ့ၤလီၤ. ယတအဲၣ်ဒိးဘၣ်တၢ်ကီတၢ်ခဲတၢ်နးတၢ်ဖှီၣ်နီတစဲးဘၣ်. လီၤဒ်န့ၣ်အသိး ယအဲၣ်ဒိးသးလီဝဲဒၣ်တၢ်ဆိၣ်ဂ့ၤ, အဃိဒီးယဃုကနၣ်ဝဲဒၣ်သရၣ်သမါသ့ၣ်တဖၣ် မ့ၢ်ဟီသရၣ်န့ၣ် ယကနၣ်ဝဲဒၣ်လီၤတံၢ်လီၤဆဲး, ဒီးယထၢနုာ်တဂၤလၢယသးကံၢ်ပူၤလီၤ. ယစုဒုတိၢ်နီၣ်ဘၣ်ဆၣ်သနာ်က့ သ့ၣ်တခါန့ၣ်ဘၣ် အါတက့ၢ်န့ၣ် ယထၢနုာ်တဂၤလၢယသးကံၢ် ယပာ်တဂၤလၢယသးကံၢ်ပူၤလီၤ. ဒီးယပိာ်ထွဲကွၢ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ လၢယဖိသၣ်လံၤလံၤလီၤ တုၤမ့ၢ်ပှၤမ့ၢ်သံလၢပဘၢၣ်ကဝီၤလၢပယါကွဲးပူၤန့ၣ် ယဲန့ၣ် ယသးတမုာ်ဘၣ်. ဘၣ်မနုၤဃိဘၣ်သံလဲၣ်, အဝဲသ့ၣ်မ့ၢ်သံမး ယတခါန့ၣ် သးဘၣ်ဒိလၢယဖိသၣ်လံၤလံၤလီၤ. တၢ်လၢတၢ်သံတခါန့ၣ် ယတအဲၣ်ဒိးကွၢ်ဆၢၣ်မဲာ်ဝဲဒၣ်နီတစဲးဘၣ်. ယသးတမုာ်ဘၣ်လီၤ. အဝဲသ့ၣ်တဖၣ် အဒူၣ်ဖိထၢဖိသ့ၣ်တဖၣ်စ့ၢ်ကီးနာ်က့ အသးတမုာ်ဘၣ်. ယဲစ့ၢ်ကီးနာ်က့ တမ့ၢ်ဝဲဒၣ် ဒူၣ်ဖိထၢဖိဘၣ်ဆၣ်နာ်က့ ယသးတမုာ်ဘၣ်. ယဲန့ၣ်လၢဖိသၣ်လံၤန့ၣ် တၢ်သံန့ၣ် ယဲယပျံၤဒိၣ်မးစ့ၢ်ကီးန့ၣ်လီၤ. ယဲစ့ၢ်ကီးနာ်က့ ယမ့ၢ်သံန့ၣ် ယသးမၤဒ်လဲၣ်, ယဲန့ၣ် တၢ်ပျံၤတၢ်ဖုးတခါအံၤန့ၣ် လၢဖိသၣ်လံၤန့ၣ် တၢ်မၤတံာ်တာ်ယၤအိၣ်, ယသးန့ၣ် တဂၢၢ်တကျၢၤလၢဘၣ်ဃးလၢတၢ်သံတခါအံၤဘၣ်. ဒီးဒ်န့ၣ်အသိးလီၤ. ယဲန့ၣ် ယဒိၣ်ထီၣ်တဆီဘၣ်တဆီန့ၣ် ယသ့ၣ်ညါလၢ ကစၢ်ယွၤဆှၢယၤ, ကစၢ်ယွၤဆှၢယၤလီၤလိၢ်လီၤလးလီၤ. ဒီးအဆိကတၢၢ်ဒုး ဖဲလၢယထီၣ်ကၠိ first year အဆၢကတီၢ်န့ၣ် လၢပဝ့ၢ်န့ၣ် college ကၠိတအိၣ်ဘၣ်အဃိဒီး ပဘၣ်လဲၤထီၣ် ယအိၣ်လၢ ကချ့ၣ်ကီၢ်အဃိန့ၣ် ယဘၣ်လဲၤထီၣ်ကၠိလၢမြစ်ကြီးနား, ဒီးဖဲလၢယလဲၤထီၣ်ကၠိလၢမြစ်ကြီးနား အဆၢကတီၢ်န့ၣ် တုၤမ့ၢ်ကၠိပျၢ်ဒီး တၢ်မိၣ်ဟဲက့ၤသးလၢအစိအဃိန့ၣ် လၢပကၠိ ပဝ့ၢ်ကၠိဖိသ့ၣ်တဖၣ်တဟဲက့ၤဒံးဘၣ်. ယအဲၣ်ဒိးဟဲက့ၤဆိဒီး ယလဲၤခိးလက်မှတ် လၢယကဟဲက့ၤလၢလ့ၣ်မ့ၣ်အူလီၤ. မ့မ့ၢ်ကဘီယူၤစိၤယဲန့ၣ် လၢဖိသၣ်လံၤန့ၣ် ယဒိးဘၣ်တဘျီဘၣ်တဘျီ, ယဒိးမုၢ်အဃိန့ၣ် ယဲန့ၣ် ကဘီယူၤစိၤယပျံၤဒိၣ်မးအဃိဒီး ယတဒိးအိၣ်, အါတက့ၢ်န့ၣ် ယဟးဆှဲးဝဲဒၣ်ကဘီယူၤစ့ၢ်ကီးန့ၣ်လီၤ. အဃိဒီးယလဲၤခိးလက်မှတ် လ့ၣ်မ့ၣ်အူလက်မှတ်, ဒီးခီဖျိလၢယသကိးအဝဲၢ်ခွါန့ၣ် အဝဲမၤစၢၤယၤအဃိဒီး ကိးဘျီဒဲး ပမ့ၢ်ဒိးလ့ၣ်မ့ၣ်အူန့ၣ် ပလဲၤခိးချက်ချင်းန့ၣ် ပန့ၢ်ဝဲဒၣ် ရိုးရိုးတန်းလီၤ. ပမ့ၢ်အဲၣ်ဒိးဒီး upper class န့ၣ် ဘၣ်ဘၣ်လဲၤစိာ်ဝဲဒၣ်သၢသီ, ဘၣ်ဆၣ်က့ ခီဖျိလၢယသကိးအဝဲၢ်ခွါန့ၣ် သ့ၣ်ညါဒီး ရုံပိုင် အဃိန့ၣ် ယဒိးန့ၢ်ဘၣ်ဝဲဒၣ် upper class ညီညီဘှီဘှီလၢကစၢ်ယွၤအဘျုးအဖှိၣ်အဃိလီၤ. ယတသ့ၣ်ညါဘၣ်, ကိးဘျီဒဲးဒုး ယမ့ၢ်ဒိးဒုး ယကဘၣ်ဒိးတၢ်ယုၢ် ဖဲန့ၣ်အခါလၢယဆိကမိၣ်လၢ ယကလဲၤပှ့ၤတၢ် ရိုးရိုးတန်းလီၤ. ဘၣ်ဆၣ်သနာ်က့ဒီး ယသးထိၣ်ဟူးထိၣ်ဂဲၤ တၢ်တမံၤန့ၣ် ထိၣ်ဟူးထိၣ်ဂဲၤယၤလၢပှ့ၤ upper class လီၤ. ယလဲၤပှ့ၤဝဲဒၣ်ဒီး ယဒိးန့ၢ်ဘၣ်ဝဲဒၣ် ယၤဒီးသကိးသၢဂၤန့ၣ် ဒိးန့ၢ်ဘၣ်ဝဲသၢဘ့ၣ် ဒီးအဆၢကတီၢ်ဘၣ်ခဲမုၢ်ဆ့ၣ်ဂီၤခီဒီး ပဟဲက့ၤဆူ ပတၢ်အိၣ်တၢ်ဆိးအလီၢ်အဆၢကတီၢ်န့ၣ် စးထီၣ်လၢမြစ်ကြီးနား ထွဲထီၣ်ဝဲဒၣ်တဆီတဆီ အိၣ်မီကိၢ်ဖိဒံးလီၤ. တၢ်သီၣ်ဝဲဒၣ် ဖးဒိၣ်လၢအတၢ်မဲာ်ညါ, ဒီးလ့ၣ်မ့ၣ်အူစ့ၢ်ကီး ဘၣ်ဆၣ်တြူာ်ဝဲဒၣ်တစဲးဒီး အိၣ်ဆိကတီၢ်ဝဲဒၣ် ဆိကတီၢ်ဝဲဒၣ်ဒီး လၢခံပသ့ၣ်ညါဘၣ်ဝဲဒၣ် လ့ၣ်မ့ၣ်အူန့ၣ် အခေါင်းတွဲဒီးအတွဲန့ၣ် ပြုတ်ဝဲဒၣ်ဒီး တွဲသ့ၣ်တဖၣ်န့ၣ် လီၤတဲာ်လၢတြီၤပူၤ, လၢတခါန့ၣ် ထံဖိကျိ တြီၤလၣ်, ဒီးလဲၤအီၣ်ဟိသးတွဲသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်ဒီး ပှၤဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အိ ယစဉ်းစားကွၢ် ဖဲန့ၣ်အဆၢကတီၢ်န့ၣ် ယစးထီၣ်ဖးတၢ်လံာ်စီဆှံ ယအးလီၤယတၢ်အိၣ်မူလၢကစၢ်ယွၤအစုပူၤဆၢကတီၢ်န့ၣ် အဆၢကတီၢ်ဒ်လီၤ. မ့ၢ်ဂ့ၢ်ဒ်လဲၣ် အိၣ်ဒၣ်လ့ၣ်မ့ၣ်အူထွဲထီၣ်သီသီဒ်လီၤန့ၣ်, ဒီးတွဲသ့ၣ်တဖၣ်န့ၣ် လီၤမုၢ်လီၤဖျိ လီၤမုၢ်လီၤပှီၢ် တွဲသ့ၣ်တဖၣ်အိးထီၣ်ဝဲ ပှၤဘၣ်ဒိဘၣ်ထံးသ့ၣ်တဖၣ်, ဒီးမ့မ့ၢ်ပှဲၤသ့ၣ်တဖၣ် စးထီၣ်လၢပတွဲန့ၣ် တဘၣ်တၢ်နီတမံၤလၢၤဘၣ်. တွဲလၢတဆီၣ်လၢၤဘၣ်. လၢအမဲာ်ညါတွဲသ့ၣ်တဖၣ်န့ၣ် တွဲသုံး တွဲလေးသ့ၣ်တဖၣ်န့ၣ် လီၤတဲာ်လၢတြီၤပူၤ, မ့မ့ၢ်တွဲငါး တွဲခြောက်န့ၣ် ဆီၣ်ဝဲဒၣ်. ဘၣ်ဆၣ်ပတွဲလၢယဒိးတခိၣ်န့ၣ် ယဒိးတတွဲန့ၣ် တဆီၣ်စးထီၣ်တဆီၣ်လၢၤဘၣ်. ဒီးယသ့ၣ်ညါက့ၤလၢကစၢ်ယွၤမၤဂ့ၤယၤလီၤ. မ့ၢ်ဂ့ၢ်ဒ်လဲၣ် ယမ့ၢ်လဲၤဒိးဘၣ်ယိယိတၢ်န့ၣ် စးတွဲတ့ၢ်န့ၣ် ပဝဲသ့ၣ်ပဘၣ်စံၣ်လီၤလၢ နပၢ်အဃိန့ၣ် ပမ့ၢ်ဒိးဝဲဒၣ်ယိယိတၢ်န့ၣ် ယကဘၣ်ဒိးလၢတွဲတ့ၢ်လၢ တွဲလၢအလီၤတဲာ်လၢတြီၤပူၤ လၢလဲၤလီၤတဲာ်လၢထံဖိကျိကပၤ ဒီးတွဲအီၣ်သး ဒီးယဲယကဘၣ်ဒိဘၣ်ထံးလီၤ. ဘၣ်ဆၣ်သနာ်က့ဒီး ယဲယတဘၣ်ဒိဘၣ်ထံးဘၣ်. ဒီးယသ့ၣ်ညါဝဲဒၣ်လၢကစၢ်ယွၤမၤဘျုးမၤဖှိၣ်ယၤ ကစၢ်ယွၤအံးထွဲကွၢ်ထွဲယၤ ယသးပျံၤဒိၣ်မး ဖဲန့ၣ်စ့ၢ်ကီးနာ်က့ ယပျံၤဝဲဒၣ်လၢယကဘၣ်ဒိးက့ၤလ့ၣ်မ့ၣ်အူစ့ၢ်ကီးန့ၣ်လီၤ. ဒီးယသ့ၣ်ညါက့ၤဝဲဒၣ်လၢတၢ်အံၤန့ၣ် လၢခံန့ၣ် ယဲန့ၣ် လၢယတၢ်အိၣ်မူန့ၣ် ယတသ့ၣ်ညါဘၣ်လၢယအိၣ်ခွံထီၣ်အထီၣ်ဆံန့ၣ် ယဲယတံၤသကိးသ့ၣ်တဖၣ်န့ၣ် အိၣ်ဝဲဒၣ်လၢပှၤတရူးသ့ၣ်တဖၣ်, ဒီးယဲယထီၣ်ကၠိန့ၣ် ထီၣ်ကၠိလၢ ဘၣ်တဲလၢ ကၠိလၢအဖျဲးကၠိစ့ၢ်ဒီး ဖဲန့ၣ်န့ၣ် လၢပပှၤကလုာ်သ့ၣ်တဖၣ်လၢတစံၣ်သ့ၣ်တဖၣ် လၢပှၤခရံာ်ဖိသ့ၣ်တဖၣ်သ့တအိၣ်ဘၣ်, အိၣ်အါဒၣ်လၢပယီၤတလၢၤသ့ၣ်တဖၣ် ဒီးတရူးသ့ၣ်တဖၣ်အဃိဒီး ယဲယသကိးန့ၣ် အါလၢတရူး ဒီးပယီၤ, ဒီးအဝဲသ့ၣ်တဖၣ်န့ၣ် ဘါဃိၣ်ဘါဝး, ဒီးယသ့ၣ်နီၣ်ထီၣ်က့ၤဝဲဒၣ် အဝဲသ့ၣ်တဖၣ်န့ၣ် မ့မ့ၢ်ဘၣ် တၢ်ဒိးစဲးဘူးထီၣ်န့ၣ် အဝဲသ့ၣ်တဖၣ်န့ၣ် လဲၤဆူလၢ ဗေဒင်ဆရာအို, လဲၤဆူနတ်ဆရာအို, ဒီးအဝဲကွဲယၤ ကွဲယၤဒီး ယဲယလဲၤပိာ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ပိာ်ဒၣ်အဝဲသ့ၣ်လဲၤသံကွၢ် ဒ်သိးအဝဲသ့ၣ်တဖၣ်ကဖျိဝဲကၠိဂ့ၤဂ့ၤဘၣ်ဘၣ်, ကဖျိဝဲဒၣ်လၢ 5D 6D, ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်ဝဲဒၣ် ကသံၣ်ကၠိ ကကဲထီၣ်ဝဲဒၣ်ကသံၣ်သရၣ်ဒီးအဂီၢ်န့ၣ် အဝဲသ့ၣ်တဖၣ်န့ၣ် လဲၤဆူအဝဲသ့ၣ်တဖၣ် ဗေဒင်ဆရာအို, ဒီးလဲၤဆူနတ်ဆရာသ့ၣ်တဖၣ်အိၣ်, ဒီးယလဲၤပိာ်ထွဲဘၣ်ဝဲဒၣ် တဘျီစ့ၢ်ကီး ယဆိကမိၣ်လၢတၢ်ဝဲန့ၣ်န့ၣ် တမ့ၢ်လၢယမၤကမၣ်ဘၣ်ကစၢ်ယွၤဘၣ်လီၤ. အဃိဒီးယတတခါန့ၣ်ဘၣ် တပာ်သူၣ်ပာ်သးဘၣ် အဝဲသ့ၣ်တဖၣ်စ့ၢ်ကီး သူၣ်ကွၢ်ဝဲဒၣ်စီၤ အဝဲသ့ၣ်တဖၣ်ကဖျိဒ်လဲၣ် ဒ်သိးကမၤန့ၢ်ဝဲဒၣ်တံၢ်အါအါဂီၢ်န့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်ယတယာ်. ဒီးယဲစ့ၢ်ကီးနာ်က့ ယအဲၣ်ဒိးသူၣ်ကွၢ်ဝဲဒၣ် ယဆိတဆိကမိၣ်လၢတၢ်ဒဲးဘးအိၣ်ဘၣ်အဃိန့ၣ် ယဲစ့ၢ်ကီးလၢယလဲၤသူၣ်ကွၢ်ဘၣ်ဝဲဒၣ်. တဘျီန့ၣ် ယလဲၤသူၣ်ကွၢ်ဘၣ်ဝဲဒၣ်လၢနတ်ဆရာအိုး, နတ်ဆရာအိုးဒီးနတ်ဆရာတဲယၤန့ၣ် နဲန့ၣ်နကဖျိထီၣ်ဒီး နမ့ၢ်ဖျိထီၣ်န့ၣ်ဒီး နဘၣ်ဟဲဟ့ၣ်ယၤ နဘၣ်ဟဲဟ့ၣ်ယၤတၢ်လုၢ်တၢ်ပာ်ဒီးဘၣ်. ဘၣ်ဆၣ်နာ်က့ ယဲန့ၣ်တမ့ၢ်မး ယသ့တၢ်ပာ်လုၢ်ပာ်ပှ့ၤဘၣ်ဃးလၢအဝဲသ့ၣ်တဖၣ်အတၢ်တဲဘၣ်, အဝဲသ့ၣ်အတၢ်ဟီသ့ၣ်တဖၣ်ဘၣ်. အဃိဒီးယဲန့ၣ် ယတပာ်သူၣ်ပာ်သးယအိၣ်မံသူၣ်မံသးဒ်အံၤလီၤ. လၢခံမး တုၤမ့ၢ်ယဟဲက့ၤလၢ ဖိမုၣ်က ယသိလ့ၣ် လ့ၣ်မ့ၣ်အူလီၤတကျၢၤဝံၤ ယဟဲက့ၤတုၤလၢ ယခူယဝ့ၢ်အဆၢကတီၢ်န့ၣ် ဖဲန့ၣ်အဆၢကတီၢ်န့ၣ် သရၣ်တဂၤလၢအဝဲသ့ၣ်တဖၣ် ပ့ၤဒ့ၣ်စယၤတဂၤန့ၣ် တဲယၤန့ၣ် နဲန့ၣ်ဒီး နလိပ်ပြာငယ်ဒီး နဲန့ၣ်ဒီး အခဲအံၤပေါ့နော် တၢ်န့ၣ် တၢ်ဟးလူၤမၤသံနၤပေါ့နော် ဘၣ်ဆၣ်က့ဒီး နဲန့ၣ်ဒီး ပှၤလၢအံးထွဲကွၢ်ထွဲနၤန့ၣ်အိၣ်ဝဲဒၣ်ပေါ့နော် အခဲအံၤန့ၣ် နဘၣ်ပလီၢ်နသးနီၤဒီး တၢ်လၢအဟးမၤလူၤမၤသံနၤန့ၣ်အိၣ်ဝဲဒၣ်ဒီး အဝဲတဲယၤဒီး ကစၢ်ယဲန့ၣ် ယပျံၤထီၣ်ဒၣ် ယစဉ်းစားန့ၣ် ယမၤတၢ်မနုၤလဲၣ် ယမၤကမၣ်တၢ်မနုၤလဲၣ် ယသးပ့ၤနီၣ်ဝဲလၢမုၢ်က ယလဲၤလၢနတ်ဆရာအိုး အဝဲတဲယၤန့ၣ် နမ့ၢ်ဖျိထီၣ်အတီၢ်တဆံန့ၣ် နဘၣ်ဟဲဟ့ၣ်ယၤတၢ်လုၢ်တၢ်ပာ်န့ၣ် ယသးပ့ၤနီၣ်ဝဲဒၣ် အဃိဒီး ယသးပ့ၤနီၣ် ယဆိကမိၣ်ကွၢ် ယမၤတၢ်မနုၤလဲၣ် ယမၤကမၣ်တၢ်မနုၤလဲၣ် လၢခံမး ယသ့ၣ်နီၣ်ထီၣ်က့ၤ ယလဲၤလၢနတ်ဆရာအိုး ယလဲၤဟ့ၣ်တၢ်အၢၣ်လီၤလၢ ယမ့ၢ်ဖျိထီၣ်န့ၣ် ယကဟဲဟ့ၣ်နၤတၢ်လုၢ်တၢ်ပာ်အသိး ဖဲန့ၣ်အခါမး ယလဲၤပှ့ၤ ဆီဒံၣ်ဒီး ယလဲၤပှ့ၤ တၢ်အီၣ်တၢ်အီဒီး ယလဲၤဟ့ၣ်ကွံာ်ဝဲဒၣ် ယကမၤဝံၤမၤတဲာ်ကွံာ် ယတၢ် ယပြဿနာဖဲန့ၣ်လီၤ ဆိုပြီးတော့ ယလဲၤပာ်တခါန့ၣ် ယလဲၤဟ့ၣ်ဝဲဒၣ်ဒီး အတုၤမ့ၢ်အဝဲထံၣ်ယၤမး အဝဲအကနီကနီပြီးတော့ ကွၢ်ယၤလၢအမဲာ်ချံဂီၤဂီၤ ဒီးတဲယၤန့ၣ် နၤတဂၤန့ၣ်ဒီး နဟဲလၢ ဘၣ်ဟဲလၢခဲအံၤလီၤဧါဘၣ် နဘၣ်ဟဲလၢခဲအံၤလီၤလဲၣ် ယၤန့ၣ် ယသးဒိၣ်နၤဘၣ် ယသးဒိၣ်နၤဒီး ဝံၤဒီးခါစးဒီး အဝဲတဲယၤန့ၣ် တခါန့ၣ် ပတဲယၤတၢ်မနုၤတၢ်မနုၤဘၣ်ဆၣ်နာ်က့ ယဲန့ၣ် ဒီး ယသးပ့ၤနီၣ်အဃိလီၤ ဝံသးစူၤယၤဆိ ယပာ်ထီၣ်ယတၢ်ဖိတၢ်လံၤဝဲ ယဟဲက့ၤထီၣ်ထီၣ်လီၤ ယတခီတုၤအဝံၤအတၢ်ကတိၤဝံၤလၢၤဘၣ် ယပျံၤပျံၤပျံၤ ယဟဲက့ၤဝဲဒၣ် လၢခံန့ၣ် ယသကိးတဂၤန့ၣ် ဟဲတဲဘၣ်ဝဲဒၣ်ယၤလၢဟံၣ်ဟံၣ်လီၤ. အဝဲဟဲတဲယၤဒ်လဲၣ် လၢလံာ်စီဆှံတပူၤန့ၣ်ပာ်ဝဲဒၣ် တၢ်လၢ လက္ခဏာသ့ၣ်တဖၣ် တၢ်လၢ ဗ့ၤဒ့ၣ် တၢ်လၢပှၤသံအကလၤသ့ၣ်တဖၣ်န့ၣ် ပတဘၣ်သံကွၢ်ဘၣ်, တၢ်လၢနတ်ဆရာန့ၣ် ပတဘၣ်လဲၤလၢအဝဲသ့ၣ်တဖၣ်အိၣ်ဘၣ်. ပမ့ၢ်လဲၤအိၣ်လဲၤန့ၣ် ကစၢ်ယွၤတအဲၣ်ဘၣ်, ကစၢ်ယွၤသးဒိၣ်တၢ်ဒီး ကစၢ်ယွၤတခါန့ၣ် တပာ်ပှၤလၢဖိအလီၢ်လၢၤဘၣ် အဝဲတဲယၤအဃိန့ၣ် မ့ၢ်ဧါ, ဆိုတော့ ယဖးကွၢ်လံာ်စီဆှံမး ယထံၣ်ဘၣ်ဝဲဒၣ်လၢလံာ်စီဆှံအပူၤ မ့ၢ်ဝဲဒၣ်တၢ်လီၤတံၢ်လီၤဆဲးလီၤ. ယမၤကမၣ်ဝဲဒၣ်ကစၢ်ယွၤဒိၣ်မးလီၤ. အဃိဒီးယဃ့ပျၢ်ကွံာ်ဝဲဒၣ်ကစၢ်ယွၤ စးထီၣ်လၢဖဲန့ၣ်န့ၣ် ယဲန့ၣ် တခါန့ၣ် ဘၣ်ဃးလၢ ဗ့ၤဒ့ၣ်သ့ၣ်တဖၣ် ပာ်လၢ နတ်ဆရာသ့ၣ်တဖၣ်န့ၣ် ယဟးဆှဲးဝဲဒၣ်စ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ယဲယပျံၤ မုၢ်ကစ့ၢ်ကီး ယလ့ၣ်မ့ၣ်အူလီၤတကျၢၤအဃိန့ၣ် ဘၣ်ဆၣ်နာ်က့ဒီးကစၢ်ယွၤန့ၣ် အဲၣ်ယၤလီၤ, မၤဘျုးမၤဖှိၣ်ယၤလီၤ. အဝဲဒုးထံၣ်ယၤ တံၤသကိးလၢအမၤလိမၤဘၣ်က့ၤယၤ, ဒီးတကးဒံးဘၣ် အဝဲန့ၣ် အံးထွဲကွၢ်ထွဲယၤ, ယတၢ်ဒဲးဘးအိၣ်ဘၣ်ဆၣ်သနာ်က့ဒီး အဝဲမၤဘျုးမၤဖှိၣ်ယၤလီၤ. မ့ၢ်ဂ့ၢ်ဒ်လဲၣ် ယတၢ်အိၣ်မူန့ၣ် ယအဲၣ်ဒိးဃုဝဲဒၣ်တၢ်ဆိၣ်ဂ့ၤလီၤ. ဘၣ်ဆၣ်သနာ်က့ ယကျဲသ့ၣ်တဖၣ်န့ၣ် ကမၤဝဲဒၣ်အဃိဒီး ကစၢ်ယွၤသိၣ်ယၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး အဝဲသိၣ်အိၣ်ဒီးတၢ်ဘျုးတၢ်ဖှိၣ်အဃိဒီး ယစံးဘျုးဘၣ်ဒိၣ်မးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ လၢယထီၣ် major န့ၣ် မ့ၢ်ဝဲဒၣ် maths ဒီးတၢ်လၢယၤန့ၣ် လၢဖိသၣ်လံၤလံၤန့ၣ် ယမိၢ်န့ၣ်သိၣ်လိယၤဒ်သိးယကအိၣ်ဒီး တၢ်လီၤတံၢ်လီၤဆဲး, ယမ့ၢ်မၤတၢ်တခါန့ၣ် ဘၣ်လီၤတံၢ်လီၤဆဲး. အဃိဒီး ဖဲလၢယဃုထၢက့ၤ ကစၢ်ယွၤလၢယကဘူၣ်ထီၣ်ဘါထီၣ်က့ၤန့ၣ် ယဘၣ်ဃုလီၤတံၢ်လီၤဆဲးလၢကစၢ်ယွၤလီၤ. ကစၢ်ယွၤန့ၣ် ယွၤလၢယဘါအီၤတဂၤန့ၣ် မ့ၢ်ယွၤလီၤတံၢ်လီၤဆဲးဧါ. ယဘၣ်ဃုဝဲဒၣ်လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့လၢယဂီၢ်န့ၣ် တမ့ၢ်ဝဲဒၣ်တၢ်လီၤတံၢ်လီၤဆဲးဒံးဘၣ်, အိၣ်ဒၣ်သးဒ့ဒီဒံးလီၤ. မ့ၢ်ဝဲဒၣ်ကစၢ်ယွၤလီၤတံၢ်ယၤ တလီၤတံၢ်ယၤန့ၣ် အဃိဒီးဖဲလၢယ ဘၣ်ဆၣ်သနာ်က့ ယကွၢ်လီၤက့ၤယတၢ်အိၣ်မူအခဲအံၤန့ၣ် ခီဖျိလၢယဃုကစၢ်ယွၤအဃိန့ၣ် ကစၢ်ယွၤဒုးထံၣ်ယၤလဲၤဒုးလဲၤခီဖျိယၤ ဘၣ်တဲဒ်လဲၣ် အိၣ်ထဲတၢ်ကီတၢ်ခဲတၢ်နးတၢ်ဖှီၣ်တခါဝံၤတခါ, ဘၣ်ဆၣ်သနာ်က့ဒီးယထံၣ်ဝဲဒၣ် ခီဖျိလၢတၢ်ကီတၢ်ခဲသ့ၣ်တဖၣ်, ခီဖျိလၢတၢ်ကတိၤဒုၣ်ဒွဲၣ်သ့ၣ်တဖၣ်, ခီဖျိလၢတၢ်မၤကွၢ်အကလုာ်ကလုာ်မျိုးမျိုးန့ၣ် အဝဲန့ၣ်သူၣ်ထီထီၣ်ယတၢ်အိၣ်မူပူၤ, ဒ်သိးယကသူၣ်ကစဲဘူးဒီးကစၢ်ယွၤ, ဒ်သိးယကနာ်အါထီၣ်ကစၢ်ယွၤ, အိၣ်ဒီးအဘျုးအဖှိၣ်အိၣ်ဝဲဒၣ်အါမးန့ၣ် ယစံးဘျုးက့ၤကစၢ်ယွၤဒိၣ်မး. အဝဲဒုးလဲၤခီဖျိယၤလၢတၢ်ကီတၢ်ခဲတၢ်နးတၢ်ဖှီၣ်ဘၣ်ဆၣ်သနာ်က့ဒီး အဝဲတလဲၤသဒၣ်ယၤဘၣ်. အိၣ်ဒီးယၤဒီး ဒုးထံၣ် ဘၣ်ဝဲဒၣ် အဝဲအတၢ်မ့ၢ်တၢ်လၢယတၢ်အိၣ်မူပူၤ တဆီဘၣ်တဆီအဃိဒီး ယသးခုဒိၣ်မးစ့ၢ်ကီးန့ၣ်လီၤ. ဖဲလၢယအိၣ်အသး 24 နံၣ်အဆၢကတီၢ်န့ၣ် ယဆီဟံၣ်ဆီဃီလံ ယဖိမုၣ်ဖိဆံးဒံးလီၤ. ဖဲန့ၣ်အဆၢကတီၢ်န့ၣ် ယဖိပၢ်န့ၣ် အဝဲမၤသ့ၣ် ဘၣ်ဃးလၢကဆီ ကသ့ၣ်ကဆီမ့ၢ်ဂ့ၤ သိလ့ၣ်မ့ၢ်ဂ့ၤ, ဒီးတဘျီဖဲလၢသိလ့ၣ်ဝၤနုာ်တၢ်မၤအဆၢကတီၢ်န့ၣ် ပသ့ၣ်ညါဝဲဒၣ်တနံၤန့ၣ် ယပျဲၢ်ဖိစဲးဖိဆူယဖိပၢ်အိၣ်လီၤ. အတဲန့ၣ် သိလ့ၣ်ဟးဂီၤဒီး အဃိန့ၣ် သးကလဲၤပှ့ၤသိလ့ၣ်တၢ်ဖိတၢ်လံၤဒီး ဖဲန့ၣ်အခါပလဲၤမၤတၢ်လၢယိၤကီၢ်လၢကလံၤစိးတဖၣ်, အဃိန့ၣ် အဝဲပာ်ဝဲဒၣ်သိလ့ၣ်လၢကါစခါ အဝဲလဲၤပှ့ၤတၢ်လၢသံၣ်ဘီ, ဒီးဖဲန့ၣ်ဆၢကတီၢ်န့ၣ် လၢတၢ်တမုၢ်လၢ်ပူၤန့ၣ် ကါစခါန့ၣ် တီမံဟဲ ဒီးဟဲအူအီၣ်ဝဲဒၣ် ဟဲဖျိပတုာ်ဝဲဒၣ်လၢကါစခါန့ၣ်လီၤ. မ့ၢ်ဂ့ၤဒ်လဲၣ် ဖဲန့ၣ်အဆၢကတီၢ်န့ၣ် ပှၤဟဲပာ်လီၤဝဲဒၣ်စံာ်သိတပီစၢၤ ဝဲ သီသီလီၤ. အဃိဒီးသိပံာ်ပာ်သ့ၣ်တဖၣ်အိၣ်ဝဲဒၣ်အါမးဖဲန့ၣ် လၢ မ့မ့ၢ်ယပျဲၢ်ဖိနာ်က့ အဝဲလဲၤပာ်သိလ့ၣ်လၢစံာ်ပီစၢ်ကပၤလီၤ. အဝဲလၢတဆိကမိၣ်လၢမ့ၣ်အူကအီၣ်ဘၣ်မး, လၢတၢ်တပာ်သူၣ်ပာ်သးအပူၤလီၤ. မ့ၣ်အူအီၣ်ဝဲဒၣ်သိသ့ၣ်တဖၣ် ဒီးဟဲအီၣ်ဝဲဒၣ်သိလ့ၣ်စ့ၢ်ကီးန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ယဖါတံၢ်စဲးဖိဆူယဖိပၢ်အိၣ် အတဲနသိလ့ၣ်န့ၣ် မ့ၣ်အူအီၣ်လံ. အဝဲတဲန့ၣ် အဲ ပှၤမၤစၢၤတအိၣ်ဝဲ ပှၤတထူၣ်န့ၣ်ဒီး အတဲမတၤမးတအိၣ်ဘၣ် ထံလၢတအိၣ်ဘၣ် မ့ၢ်ဒၣ်လၢ အိၣ်လၢတခါန့ၣ်လီၤ. လၢကါစခါလီၤစ့ၢ်ဒီး ထံနိတလၢတပှဲၤဘၣ်, ဒီးမ့ၣ်အူန့ၣ် စူၢ်ဝံၤဒီး သိသ့ၣ်တဖၣ်န့ၣ် အိၣ်ဝဲဒၣ်ပံာ်ပာ် 30 ဘျဲၣ်အဃိန့ၣ် အီၣ်ဝဲဒၣ်သိပံာ်ပာ်ခဲလၢာ်လံ, နသိလ့ၣ်ဒုးမ့ၣ်အူအီၣ်လံ, ဘၣ်ဆၣ်နာ်က့ တုၤမ့ၢ်ယနၢ်ဟူန့ၣ် ယတဲလီၤယသးလီၤ. ကစၢ်ယွၤန့ၣ်မၤလီၤလးတၢ်သ့လီၤ. ကစၢ်ယွၤန့ၣ်မၤလီၤလးတၢ်သ့အဃိဒီး ယအးလၢကစၢ်ယွၤအစုပူၤလီၤ. ကစၢ်ယွၤ ဝံသးစူၤ ယနာ်နၤလီၤ. ယနာ်စ့ၢ်ကီးလၢနမၤလီၤလးတၢ်သ့လီၤ. အဃိဒီးအခဲအံၤ ပှၤတဲလၢသိလ့ၣ်မ့ၣ်အူအီၣ်လံ, ဘၣ်ဆၣ်သနာ်က့ဒီး ကစၢ်ယွၤယဃ့လၢ တၢ်လၢသိလ့ၣ်အဖီခိၣ်န့ၣ် တၢ်လၢအပှ့ၤကလံၤလၢအဒိၣ် တၢ်ဖိတၢ်လံၤလၢအပှ့ၤကလံၤအဒိၣ်သ့ၣ်တဖၣ် လၢအဒုးအဒိ စက် engine သ့ၣ်တဖၣ် ဒီးတၢ် သိလ့ၣ် body သ့ၣ်တဖၣ် ကွ့ၢ်သ့ၣ်တဖၣ် လၢတၢ်လၢအပှ့ၤဒိၣ်ခဲလၢာ်သ့ၣ်တဖၣ်န့ၣ် ကစၢ်မ်ကအိၣ်တီၢ်မဆါ နမၤလီၤလးတၢ်သ့လီၤ. ဘၣ်မနုၤလဲၣ်န့ၣ် အပူၤကွံာ်တချုးလၢ ပသိလ့ၣ်မ့ၣ်အူအီၣ်ဆၢကတီၢ်န့ၣ် ကစၢ်ယွၤဒုးထံၣ်ပာ်ယၤ သိလ့ၣ်မ့ၣ်အူအီၣ် ဆိဆိစ့ၢ်ကီးန့ၣ်လီၤ. ဖဲလၢယက့ၤထီၣ်ဆူ ယမိၢ်ယပၢ်အိၣ်တၢ်လီၢ်လၢထးခီဆၢကတီၢ်န့ၣ် ယထံၣ်န့ၢ်ဘၣ်ဝဲဒၣ်လၢကျဲန့ၣ် သိလ့ၣ်မ့ၣ်အူအီၣ်ဝဲဒၣ် တချုးလၢယသိလ့ၣ်မ့ၣ်အူအီၣ်န့ၣ် ပှၤအသိလ့ၣ်မ့ၣ်အူအီၣ်န့ၣ် ကစၢ်ယွၤဒုးထံၣ်ပာ်ယၤ မ့ၢ်လၢသိလ့ၣ်မ့ၣ်အူအီၣ်န့ၣ် တၢ်မနုၤမးလၢ ပလဲၤခါန့ၣ်အိၣ်ဝဲဒၣ်လၢကစၢၢ်ကလိအကျါအဃိန့ၣ် ထံနိတအိၣ်ဘၣ်. အဃိန့ၣ် ပှၤလၢကမၤပံာ်ဝဲဒၣ်သိလ့ၣ်န့ၣ် တၢ်မနုၤမးထံတအိၣ်အဃိန့ၣ် အဝဲသ့ၣ်တဖၣ်ဘၣ်ကွၢ်ဒၣ်ဒ်အံၤလီၤ. လၢခံန့ၣ် သိလ့ၣ်န့ၣ် အိၣ်ဝဲဒၣ်အဃံတဘိလီၤ. အိၣ်ဝဲဒၣ် frame ဒီးမး မ့ၣ်အူအီၣ်ဝဲဒၣ် အိၣ်တ့ၢ်ဒၣ် frame ဖိတဘိဖိလီၤ. ယထံၣ်ပူၤန့ၣ် အခဲအံၤစ့ၢ်ကီးနာ်က့ တၢ်မနုၤမးတအိၣ်ဘၣ် ဘျုးဒီးကပၤနာ်က့ သိအိၣ်ဝဲဒၣ်အါမးအဃိဒီး ယဖိပၢ်ဒုး တၢ်တဘျီမ့ၣ်အူအီၣ်ဒုး တၢ်မနုၤမးတအိၣ်လၢၤဘၣ်. အဝဲဒုးအသးဟးဂီၤ ဘၣ်ဆၣ်ယတဲယနာ်လီၤ. ယနာ်ကစၢ်ယွၤ ယွၤမၤလီၤလးတၢ်သ့ ယွၤလၢယဘါအီၤတဂၤန့ၣ် ယကနာ်လီၤ. ယဃ့သအၢပပှၢ်လၢကစၢ်ယွၤအအိၣ်လီၤ. ယဃ့ဘါထုကဖၣ်တၢ်ကစၢ်ယွၤအအိၣ်ဒီး အဝဲဒုးအစိတ်ဓာတ်ကျ တၢ်ကတိၤတသီၣ်နီတစဲးလၢၤဘၣ်. မ့ၢ်ဂ့ၤဒ်လဲၣ် အသိလ့ၣ်န့ၣ် အဝဲအဲၣ်ဘၣ်အီၤ ဒီးအဝဲပှ့ၤဝဲဒၣ်လၢ ဂျပန်ကျား အဃိန့ၣ် အသိလ့ၣ်ဒုးအဝဲဟ့ၣ်ဘၣ်အပှ့ၤဖးဒိၣ် ဘၣ်ဆၣ်သနာ်က့ဒီး ယနာ်လီၤ. ယကဲထီၣ်တၢ်အုၣ်သးလၢယတၢ်အိၣ်မူပူၤစ့ၢ်ကီး တသီခံသီန့ၣ် ယဖါတံၢ်စဲးလီၤ phone ဆူအယဖိပၢ်အိၣ် ဒီးအခဲအံၤနသိလ့ၣ်န့ၣ်ဒီး ဆှၢလီၤဆူ မန္တလေး စက်မှု လံဒီး လဲၤကွၢ် မ့ၢ်လဲၤတုၤန့ၣ်ဒီး လဲၤကွၢ်အီၤဒီး လဲၤကွၢ်အီၤစ့ၢ် ယဖိပၢ်ခဲက ဖဲန့ၣ်ခါမး အဝဲအမဲာ်ချံကပီၤထီၣ် မ့မ့ၢ်သိလ့ၣ်မ့ၣ်အူအီၣ်မ့ၢ်အိၣ်တ့ၢ် frame တဆါဒုး ပှၤတဆှၢလီၤဆူ မန္တလေး စက်မှု လၢအဂီၢ်ဘၣ်. အခဲအံၤန့ၣ် ပှၤဆှၢလီၤလၢ မန္တလေး လံစ့ၢ်ဒီး ကမ့ၢ်တၢ်ဖိတၢ်လံၤကအိၣ်ထီၣ်လီၤဒီး အဝဲစံးဝဲဒၣ်ဒီး တုၤမ့ၢ်အဆၢထီၣ်မ့ၢ်ဘၣ်ဒီး အဝဲလဲၤကွၢ်န့ၣ် အဝဲကမၢကမၣ်ဝဲဒၣ်ဒိၣ်မးလီၤ. တၢ်လၢမ့ၣ်အူအီၣ် စိဆိခါဒုးတဲဒၣ်မ့ၣ်အူအီၣ် ပှၤကပၤန့ၣ် အီၣ်ဝဲဒၣ်သိလ့ၣ်ဒီတခိၣ်လၢၤ ဘၣ်ဆၣ်သနာ်က့ဒီး ပထံၣ်ဝဲအိၣ်ဒၣ် တၢ်လၢ အိၣ်ဒၣ်ကသံၣ် အီၣ်ဝဲဒၣ်ကသံၣ်ဖိ အိၣ်ဝဲဒၣ် sofa သ့ၣ်တဖၣ် ဒီးအိၣ်ဝဲဒၣ်တၢ်ယၢ်ဖိလီၤ. အဂၤလၢကယဲၢ်တၢ်ဖိတၢ်လံၤလၢအပှ့ၤဒိၣ်သ့ၣ်တဖၣ် သိလ့ၣ်ဒီတခိၣ်လၢာ်န့ၣ် အိၣ်ထီၣ်ဝဲဒၣ်လီၤလိၢ်လီၤလးလီၤ. အဃိဒီးယစံးဘျုးကစၢ်ယွၤလီၤ. ကစၢ်ယွၤဧၢ, တၢ်အံၤန့ၣ်မ့ၢ်ဝဲဒၣ် နမၤလီၤလးတၢ်လီၤ. မ့ၢ်ဂ့ၤဒ်လဲၣ် ကစၢ်ယွၤနဒုးထံၣ်ပှၤလၢတၢ် သိလ့ၣ်မ့ၣ်အူအီၣ်န့ၣ် ပထံၣ်ဘူးအီၤလီၤ. တၢ်လၢထံတအိၣ်နိတအိၣ်အလီၢ်န့ၣ် သိလ့ၣ်န့ၣ် မ့ၢ်အီၤန့ၣ် တၢ်မနုၤမးတအိၣ်ဒီး အခဲအံၤဒုး လၢကပာ်နာ်က့ၤသိအိၣ်ဒီးထံ ပှၤလၢကမၤန့ၢ် ပှၤလၢကဆှဲန့ၢ်ပှၤလၢတအိၣ်ဘၣ် ပှၤလၢကမၤစၢၤပှၤတအိၣ်ဘၣ်န့ၣ် အခဲအံၤကစၢ်ယွၤမၤစၢၤယၤလီၤ. မ့ၢ်ဒၣ်လၢကစၢ်ယွၤအစိကမီၤ ကစၢ်ယွၤန့ၣ်မၤလီၤလးတၢ်လီၤ. ပှၤလၢအနာ်တၢ်အဂီၢ်န့ၣ် ကစၢ်ယွၤမၤလီၤလးတၢ်န့ၣ် လၢစးထီၣ်ဖဲန့ၣ်န့ၣ် ကဲထီၣ်ယတၢ်အုၣ်သးလၢယဂီၢ်စ့ၢ်ကီးန့ၣ်လီၤ. ဒီးတဆီဘၣ်တဆီန့ၣ် ကစၢ်ယွၤန့ၣ် မၤကွၢ်ယၤလီၤ. ဒ်သိး ဒ်ဖိမုၣ်က သရၣ်မုၣ်ဖးဖျါအသိးလီၤ. ကစၢ်ယွၤ ဒုးထံၣ်ယၤတၢ်ကီတၢ်ခဲ မ့ၢ်ဒၣ်လၢယကမၤလိမၤဘၣ်က့ၤယကျဲလီၤ. ဖဲလၢယဘၣ်ကွၢ်တၢ်ဆၢၣ်မဲာ်တဘျီဘၣ်တဘျီန့ၣ် ယဆိကမိၣ်လီၤက့ၤယသးလီၤ. မ့ၢ်ယမၤကမၣ်ကစၢ်ယွၤဒ်လဲၣ်. ယဖးဝဲဒၣ်လံာ်စီဆှံ ဘၣ်မနုၤလဲၣ် ယမ့ၢ်ဖးလံာ်စီဆှံမး ယတၢ်ကမၣ်သ့ၣ်တဖၣ်ကဟဲဖျါထီၣ်တခါတခါန့ၣ် အဃိဒီးယဖးဖးလံာ်စီဆှံ ဒီးတၢ်လၢယဘၣ်ဘှီလိာ်သ့ၣ်တဖၣ်န့ၣ် ယကျဲးစၢးဘှီက့ၤဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ တဘျီန့ၣ် ယကဆီန့ၣ် လဲၤဆဲးဘၣ်ယဖိပၢ် အကဆီမ့ၢ်ဂ့ၤဒ်လဲၣ် ယကဆီန့ၣ်အိၣ်ဝဲဒၣ် အမဲအိၣ် အမဲအိၣ်လီၤ. အဝဲန့ၣ် ကွၢ်တလိာ်ဝဲဒၣ်ဖးဒီသ့ၣ်တဖၣ်ဘၣ်. ကဆီလၢအမဲတအိၣ်န့ၣ် အဝဲကွၢ်တလိာ်ဘၣ် အဝဲအဲၣ်ဒိးမၤဝဲဒၣ်စ့ၢ်ကီးန့ၣ်လီၤ. အဒီးလဲၤဆဲးဝဲဒၣ်ဘၣ်လၢ ဂျက်ကောင် ဒီး ယမိၢ်န့ၣ် ဖဲန့ၣ်အခါန့ၣ် အဝဲန့ၣ် အသိလ့ၣ်န့ၣ် ဟဲမၤသကိးတၢ်ဒီးပှၤအဃိန့ၣ် အဝဲဆဲးလီၤ phone အဝဲလဲၤအိၣ်လၢပှၢ်ပူၤ အဝဲလဲၤတီခိၣ်ရိၣ်မဲဒၣ်အသိလ့ၣ်သ့ၣ်တဖၣ်အဃိဒီး ဆဲးလီၤ phone ဆူယအိၣ်ဒီး အခဲအံၤန့ၣ် နကဆီန့ၣ် လဲၤမၤဘၣ်ဒိ နဖိပၢ်ကဆီလံ. အခဲအံၤကဆီန့ၣ် ဂဲၤထၢၣ်တန့ၢ်လၢၤဘၣ် တဲလၢဘၣ် ဂျက်ကောင် လံ ကသံလီၤ. အဃိန့ၣ် ကျဲးစးလဲၣ် ကတဲာ်ကတီၤတမံၤမံၤပီၣ် ဒ်သိးကဆီအဂီၢ်န့ၣ် ဒ်သိးနကကူစါယါဘျါအဂီၢ်န့ၣ် ကဆီကသံၣ်သရၣ်သ့ၣ်တဖၣ် ဒီးယတဲ ယမိၢ် ကိၢ်တၢ်နီတမံၤတဂ့ၤ အိၣ်ခိးဒ် တဲတၢ်နီတမံၤတဂ့ၤ ယကအးလၢကစၢ်ယွၤအစုပူၤ ဒီးယကအးလၢကစၢ်ယွၤအစုပူၤလီၤ. ကစၢ်ယွၤကတဲယၤတၢ်ဒ်လဲၣ်န့ၣ် ယတသ့ၣ်ညါဒံးဘၣ်. အဃိဒီးတၢ်မနုၤလဲၣ် ယမိၢ်အသးဒိၣ်ယၤ ကွၢ်မၤကွၢ်မၤတခါန့ၣ် တၢ်အရ့ဒိၣ်လံန့ၣ် လၢန့ၣ် ကဆီန့ၣ် လီၤဝဲဂဲၤဆၢထၢၣ်တန့ၢ်လၢၤဘၣ်. ကဆီန့ၣ်ကသံလီၤ နပျဲၢ်ဒီးတဲန့ၣ်ကသံလီၤ. အဃိန့ၣ် ဘၣ်ကူစါယါဘျါသးလၢအဆိလီၤ ကဘၣ်န့ၢ်ဝဲဒၣ်တၢ်ကူစါယါဘျါ တဲတလိၣ်ဘၣ် ယဃ့ဆူကစၢ်ယွၤအအိၣ်လီၤ. ကစၢ်ယွၤ အခဲအံၤ ယဘၣ်မၤတၢ်မနုၤလဲၣ်. ယအးလၢနစုပူၤလၢာ်စ့လီၤ. ထီဘိန့ၣ်နအိၣ်ဒီးယၤလီၤ. အခဲအံၤစ့ၢ်ကီးနာ်က့ မၤစၢၤယၤလီၤ. ဒီးယတီၢ်လီၤ ယဘၣ်ဟ့ၣ်တၢ်မနုၤလဲၣ်. စးထီၣ်လၢဖဲန့ၣ် တၢ်အံၤန့ၣ် လၢတၢ်ဖံးတၢ်မၤမ့ၢ်ဂ့ၤ တၢ်မၤကွၢ်အိၣ်ဝဲတမျိုးတမျိုးတမျိုးလီၤ. အဃိဒီး စးထီၣ်လၢမုၢ်ခံနံၤန့ၣ်လီၤ ယကဒုးတၢ်အီၣ်လီၤ. ယကဒုးတၢ်အီၣ်ထီဘိလီၤ. လၢဒ်သိးကစၢ်ယွၤကမၤစၢၤယၤ ကစၢ်ယွၤကသးကညီၤယၤအဂီၢ် ဒီးယကဃ့ဆူကစၢ်ယွၤအအိၣ်လီၤ. အဃိဒီးကစၢ်ယွၤမၤတၢ်လီၤလးတဘျီညါအံၤန့ၣ်တက့ၢ်. ပှၤတဲလၢဘၣ်လၢ ဂျက်ကောင် လံ ဘၣ်ဆၣ်သနာ်က့ဒီး ကစၢ်ယွၤမၤမူထီၣ်က့ၤတၢ် ခီဖျိလၢယဃိန့ၣ် ခီဖျိလၢယကဆီအဃိန့ၣ် ပှၤလၢအိၣ်လၢခိၣ်ဃၢၤသ့ၣ်တဖၣ် သုတဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်တဂ့ၤလီၤ. ဒီးကစၢ် ယဲတခါန့ၣ်လီၤ ယဘါထုကဖၣ်လီၤ ယဃ့လၢ မတၤအိၣ်မးတဘၣ်ဘၣ် ပဝဲပအိၣ်လၢမါဒလ့ လၢန့ၣ်ကဆီန့ၣ်အိၣ်လၢပှၢ်ပူၤ ဒီးယဖိပၢ်စ့ၢ်ကီး အဝဲန့ၣ်အိၣ်တစူၢ်ဘၣ် အဝဲစ့ၢ်ကီးလဲၤတလၢကဆီဒဲတသ့ဘၣ်. အဃိဒီး ယဲယအါလၢကစၢ်ယွၤအစုပူၤလီၤ. ကစၢ်ယွၤမၤဘျါန့ၢ်တၢ် အဝဲသ့ၣ်တဲ ဂျက်ကောင် ဘၣ်ဆၣ်က့ ယတနာ်ဘၣ်လီၤ. ကစၢ်ယွၤမၤသ့လီၤ. မ့ၢ်ဘၣ်တဲအဖုၣ်န့ၣ် ကဆီန့ၣ် ဘျါက့ၤဝဲဒၣ်ဂ့ၤဘၣ်ဘၣ်လီၤ. ကဆီကသံၣ်သရၣ်မး ပလဲၤကိးမးကိးတန့ၢ်ဘၣ်. ဒီးလၢခံအဖုၣ်န့ၣ် အဝဲဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်. ဒီးယဲစ့ၢ်ကီး ဒ်ယတၢ်အၢၣ်လီၤအသိး ယဟ့ၣ်လီၤက့ၤ ယတၢ်အၢၣ်လီၤ ဒ်သိး ယကဒုးစးထီၣ်ဒုးတၢ်အီၣ်စ့ၢ်ကီးန့ၣ်လီၤ. ကိးနွံဒဲးန့ၣ် ယဒုးတၢ်အီၣ် ဘၣ်ဃးလၢမုၢ်ခံနံၤ ကစၢ်ကအံးထွဲကွၢ်ထွဲလၢပတၢ်ဖံးတၢ်မၤသ့ၣ်တဖၣ်, ဒီးကစၢ်ယွၤစ့ၢ်ကီးအံးထွဲကွၢ်ထွဲဒ်ယအၢၣ်လီၤဒီးအဝဲအသိးန့ၣ် အဝဲအံးထွဲကွၢ်စးထီၣ်လၢဖဲန့ၣ်န့ၣ် လၢတၢ်ဖံးတၢ်မၤအပူၤန့ၣ် တၢ်သဘံၣ်ဘုၣ်သ့ၣ်တဖၣ်န့ၣ် သ့တအိၣ်လၢၤဘၣ်. ယဖိပၢ်စ့ၢ်ကီးအိၣ်တစူၢ်ထီဘိန့ၣ် အဝဲစ့ၢ်ကီး ဘၣ်အါတဃာ် တၢ်ဖံးတၢ်မၤလၢပှၤဂုၤပှၤဂၤအဃိဒီး လၢခံန့ၣ် ယတဲန့ၣ်အီၤ ကဆီအံၤမၤတံာ်တာ်အဃိဒီး ယဲယဆါကွံာ်လီၤ. ယဆါကွံာ်ဒီးယမၤက့ၤလၢတၢ်လီၢ်အတၢ်အဂၤ, ဒီးတနီၤယဖိပၢ်စ့ၢ်ကီးအလဲၤဝဲဒၣ်တၢ်ဖံးတၢ်မၤတကဲထီၣ်လိၣ်ထီၣ်အဃိဒီး ယဲ ဒ်ယတၢ်ဆိကမိၣ်အသိးန့ၣ် ဖဲန့ၣ်အခါန့ၣ် ယလဲၤပာ်လီၤဘၣ်ဝဲဒၣ် စ့တိသ့ၣ်တဖၣ်, မ့မ့ၢ်ယသ့ၣ်ညါလၢ ပဝဲပှၤခရံာ်ဖိကဒဲကဒဲန့ၣ် ပတဘၣ်မၤအီၣ်စ့တိဘၣ်အဃိဒီး ယလဲၤမၤအီၣ်ဘၣ်စ့တိလၢ ပှၤတခီဘီမုၢ်ဖိ ပှၤပယီၤသ့ၣ်တဖၣ်လၢပှၤလၢတသ့ၣ်ညါကစၢ်ယွၤ ပှၤဘါဃုာ်ဘါဝါသ့ၣ်တဖၣ်လီၤ. ဖဲန့ၣ်ဆၢကတီၢ်န့ၣ် ယလဲၤဟ့ၣ်သးကညီၤဘၣ်ဝဲဒၣ် ပယီၤမုၣ်ဖိတဂၤ, ယလဲၤဟ့ၣ်သးကညီၤဘၣ်ပယီၤမုၣ်ဖိန့ၣ် ပယီၤမုၣ်ဖိန့ၣ် အတၢ်တအိၣ်တယၢၤဘၣ်အဃိဒီး အဝဲဂဲၤလိာ်ကွဲဝဲဒၣ် ခံဖျၢၣ်သၢဖျၢၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီး အဝဲန့ၣ်တဲယၤလၢ ဟ့ၣ်ဒုးလိာ်သးတိၢ်, ဒီးသးကဟ့ၣ်ပာ်အဝဲအဟံၣ်ကရၢၣ်ဒီး ဝံၤဒီး တခါန့ၣ် ဒီးသးကဟ့ၣ်တလါတလါအတိၢ်ဒီး ယဲစ့ၢ်ကီး ယအၢၣ်လီၤညီညီဘှီဘှီဒီး ယဟ့ၣ်လီၤဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်လၢခံန့ၣ် ယလဲၤဃ့စ့တိန့ၣ် အဝဲဟ့ၣ်ဝဲယၤတသ့ဘၣ်. ယလဲၤကွၢ်ဒီးအဝဲဘၣ်နးဘၣ်ဖှီၣ်ဒီး ယသးကညီၤဝဲဒၣ် ယတဃ့လၢၤဘၣ်. ဘၣ်မနုၤ ယသးကညီၤ တၢ်သ့န့ၣ် အဃိဒီးယတဃ့လၢၤဘၣ်. အဃိဒီးယသကိးမုၣ်လၢအမၤန့ၢ်ယၤစ့ၢ်ကီး အဝဲတဲယၤန့ၣ် တဲယၤန့ၣ် အံၤနၤဧၢ, တၢ်ဝဲန့ၣ်မ့ၢ်ဝဲဒၣ် ကမ့ၢ်ကစၢ်ယွၤတဘၣ်သးဘၣ်. အဃိဒီး စးထီၣ်လၢဖဲအံၤန့ၣ် နမၤအီၣ်စ့တိလၢၤတဂ့ၤ. အဃိန့ၣ် နမ့ၢ်မၤစ့တိဒုး နကဘၣ် နကဘျးလီၤ. အဃိန့ၣ် အဝဲတဲယၤ အံၤ သးကံၢ်ပူၤန့ၣ် တဲ တၢ်တဂၤအံၤ ယမၤအီၣ်တၢ်ဒ်အံၤစ့ၢ်မ့ၢ်န့ၣ် အဝဲကမ့ၢ်ဝဲဒၣ်လၢ အဝဲ အသးက့ၢ်ယၤ အသးကါယၤအဃိလီၤ. ယဲစ့ၢ်ကီး ယဆဲးမၤကဒီးလီၤ. ယဆဲးမၤကဘၣ်ဆၣ်န့ၣ်က့ စးထီၣ်လၢ အဝဲတဲယၤဝံၤလီၢ်ခံ ယဆဲးမၤတၢ်သ့ၣ်တဖၣ်န့ၣ် ယတိၢ်သ့ၣ်တဖၣ်န့ၣ် ရှုံးဝဲဒၣ်ခဲလၢာ်ခဲဆ့လီၤ. ပှၤလီအီၣ်ယဆၣ်ခဲလၢာ်ခဲဆ့အဃိဒီး စးထီၣ်လၢ ယပီၢ်ယၢ်လီၤက့ၤသး စးထီၣ်လၢခဲအံၤန့ၣ် ယတမၤအီၣ်စ့တိနီတစဲးလၢၤဘၣ်. ပှၤမ့ၢ်လိၣ်ဘၣ်တၢ်မၤစၢၤန့ၣ် ယဲယကဟ့ၣ်က့ၤဒၣ် လၢတၢ်သးကညီၤအပူၤလီၤ. အဃိဒီးမုၢ်ကၢၢ်ပယီၤမုၣ်ဖိစ့ၢ်ကီးနာ်က့ ယတလဲၤဃ့လၢၤဘၣ်. ယပဲတြီတဂၤဒ်န့ၣ်လီၤ. ယသးကညီၤဝဲဒၣ်အဃိဒီး ယတဃ့လၢၤဘၣ်. လၢခံန့ၣ် ယတဲန့ၣ် နကရၢနမ့ၢ်ဟ့ၣ်က့ၤယၤ ဟ့ၣ်က့ၤယၤထဲယစ့လီၤ. တခါယတသးလီတၢ်နီတမံၤလၢၤဘၣ်. အခဲအံၤန့ၣ် ယကသးကညီၤပှၤခဲလၢာ်ခဲဆ့လီၤ. အဃိဒီးအဝဲစ့ၢ်ကီးနာ် ဟ့ၣ်ယၤတသ့ဘၣ်. ယတဲမ့ၢ်အဲၣ်ဒိးဆါစ့ၢ်ကီးဆါဝဲဒၣ် ဆါလီၤ. ဘၣ်ဆၣ်အဝဲအကရၢန့ၣ်အပှ့ၤန့ၢ်လံ. ယတဲတခါန့ၣ်ဘၣ် ယမၤဂ့ၤမၤဘျုးက့ၤဒၣ် လၢခံန့ၣ် ယမၤဂ့ၤမၤဘျုးလီၤ. အဃိန့ၣ် ဘၣ်ဆၣ်သနာ်က့ဒီး လၢခံန့ၣ် အဝဲသ့ၣ်တဖၣ် အဒီပုၢ်ဝဲၢ်သ့ၣ်တဖၣ် လၢတၢ်သူၣ်အိၣ်သးအိၣ်ပူၤလီၤ. မၢယပှ့ၤက့ၤအဝဲအကရၢ လၢအကၢပှ့ၤကၢကလံၤစ့ၢ်ကီးန့ၣ်လီၤ. ယဲစ့ၢ်ကီး ယမါတလ့အကရၢန့ၣ် ယပှ့ၤဝဲဒၣ်တန့ၢ်ဘၣ် ယတဲအီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် သးအိၣ်ဒၣ်လၢယကပှ့ၤအီၤလီၤ. ယတဲဆါဆါလၢ သု ဖဲသုအဲၣ်ဒိးဆါန့ၣ် ဆါစ့ၢ်ကီး တိၢ်လၢသုဟံးဃာ်န့ၣ် ဟ့ၣ်က့ၤယၤ မ့ၢ်ဟ့ၣ်က့ၤယၤန့ၣ်ဘၣ်လံ. ယတဲအီၤ ဘၣ်ဆၣ်သနာ်က့ လၢခံန့ၣ် အဝဲဆါန့ၢ်ယၤဒၣ် ယဘၣ်ဟံးက့ၤဝဲဒၣ်. ဘၣ်ဆၣ်သနာ်က့ဒီး ကစၢ်ယွၤဆိၣ်ဂ့ၤက့ၤယၤလီၤလိၢ်လီၤလး လၢကြၢးတဘ့ၣ်အံၤန့ၣ် ယဒိးက့ၤဘၣ်န့ၢ်ဘၣ်က့ၤဝဲဒၣ်အဘျုးဖှိၣ်အါမးစ့ၢ်ကီးန့ၣ်လီၤ. ယတုၤမ့ၢ်ယဆါဘၣ်ဆၢကတီၢ်န့ၣ် ယဆါဘၣ်ညီညီဘှီဘှီလီၤ. ဒီးယဒိးန့ၢ်ဘၣ်အပှ့ၤကလံၤအဆၢတဖၣ်အဆၢ ယကစၢ်ယွၤဆိၣ်ဂ့ၤယၤလၢယတသ့ၣ်ညါက့ၤအကျဲလီၤ. ဘၣ်မနုၤလဲၣ်ဆိုဒီး ယဲစ့ၢ်ကီးနာ်က့ ယပာ်လီၤဘၣ်စ့တိဘၣ်ဆၣ်သနာ်က့ဒီး ယပီၢ်ယၢ်လီၤက့ၤယသး ဒီးလၢခံဒုးယတပာ်လီၤနီတစဲးလၢၤဘၣ်. တုၤမ့ၢ်ပှၤမ့ၢ်ဃ့လိာ်ယၤတၢ်မၤစၢၤန့ၣ် ယဟ့ၣ်ဝဲဒၣ် ညီညီဘှီဘှီလၢတၢ်သူၣ်အိၣ်သးအိၣ်. ဘၣ်ဆၣ်သနာ်က့တဘျီန့ၣ် ယဖိပၢ်န့ၣ် အဝဲမၤစၢၤတၢ်လီၤ. အဝဲမၤစၢၤတၢ်အဆၢကတီၢ်န့ၣ် အဝဲသးအိၣ်ဝဲဒၣ်လၢသးကမၤစၢၤဝဲဒၣ် ပှၤတဂၤ, ဒီးဖဲန့ၣ်တချုးဘၣ်ဆၢကတီၢ်န့ၣ် ယမုၢ်တဂၤ ဂၤတဂၤန့ၣ် ဟဲဝဲစံးဝဲဒၣ်လၢ အံၤနၤဧၢ, တၢ်လၢ အမါခၣ်န့ၣ်မၤတဂ့ၤနီၤဒီး အမါခၣ်န့ၣ်ဒီး နမ့ၢ်မၤန့ၣ်ဒီး နဘျးလီၤနီၤဒီး အခဲအံၤယဲန့ၣ်ယဘျးလံဒီး ယဲန့ၣ်ဒီး ယသကိးသရၣ်မုၣ် ကၠိသရၣ် အဝဲယမုၢ်ဂၤန့ၣ် ကၠိသရၣ်မုၣ်စ့ၢ်ဒီး အတဲန့ၣ် သးသကိးလၢအသးခ့ၣ်အီၤဒိၣ်မးတဂၤန့ၣ်ဒီး အဝဲန့ၣ်ဃ့လိာ်သးတအိၣ်ဒီး အဃိဒီးသးန့ၣ် အမါခၣ်န့ၣ်လၢသး ဖိဒိၣ်စၢ်ရံၤလၢအိၣ်ဒီး သးအမါခၣ်န့ၣ် အခဲအံၤသးဘၣ်လီၤက့ၤဝဲဒၣ်ခဲလၢာ်ခဲဆ့လီၤ. သးသကိးမုၣ်တဂၤအံၤဒီး မၤဝဲဒၣ်အဝဲအဃိဒီး အခဲအံၤန့ၣ်ဒီး ဘၣ်ဃးလၢတၢ်ရ့လိာ်မုာ်လိာ်စ့ၢ်ကီး လီၤမုၢ်လီၤဖးဝဲဒၣ် ဝံၤဒီးအခဲအံၤန့ၣ် ကဲထီၣ်အဒံးကမၣ်န့ၣ် ကဲထီၣ်ဝဲဒၣ်အဒံးကမၣ်ခဲလၢာ်ခဲဆ့ သးဘၣ်လီၤဃုာ်ဒီးအအ့ၣ်မ့ၢ်ဂ့ၤ အမိၢ်ပှၢ်မ့ၢ်ဂ့ၤ ခဲလၢာ်ခဲဆ့အိၣ်ဝဲဒၣ်အကလီၢ် 100 ဘျဲၣ်ဒီး အဃိန့ၣ်နီၤဒီး မၤတဂ့ၤနီၤ စီၤယမုၢ်ဂၤဟဲတဲယၤအဃိဒီး ယဲစ့ၢ်ကီးနာ်က့ ယသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. အဃိဒီးယတမၤဘၣ် ယတဲဘၣ်ယဖိပၢ် ဒီးအဝဲစ့ၢ်ကီးနာ်က့ အဝဲကနၣ်ဝဲဒၣ်တထံၣ်လီၤ. ဘၣ်ဆၣ်သနာ်က့လၢလီၢ်ခံန့ၣ် အဝဲလဲၤဟံးန့ၢ်ပှၤအမါခၣ် လၢ တူၢ်အါကံလီၤ. ဒီးယဲစ့ၢ်ကီးနာ်က့ ယတသ့ၣ်ညါဘၣ်. အဝဲလဲၤဟံးဝဲလၢယသကိးအိၣ်, ဒီးလၢခံအဖုၣ်န့ၣ် အဝဲစ့ၢ်ကီး ပှၤလၢအဟံးစ့ၢ်ကီးနာ်က့ လီၤက့ၤဝဲဒၣ်တန့ၢ်ဘၣ်. ဒီးလၢခံန့ၣ် အဝဲန့ၣ် ကဲထီၣ်ဝဲဒၣ် အမါခၣ်စ့ၢ်ဒီး အဝဲမူဒါလီၢ်လၢအဖီခိၣ်, အဝဲစ့ၢ်ကီးလီၤဝဲဒၣ်တန့ၢ်, ဟဲလီၤတီက့ၤလၢယဖီခိၣ်, ဟဲက့ၤတရံးလၢယအိၣ်တပၤ, ဒီးယဲစ့ၢ်ကီး ပှၤလၢအမၤယၤန့ၣ် မၤထူၣ်ဖျဲးယၤန့ၣ် မ့ၢ်ဒၣ်လၢကစၢ်ယွၤလီၤ. ယမၤတဘၣ်ဘၣ်. အဝဲစ့ၢ်ကီးနာ်က့ အဝဲမၤတဘၣ်ဘၣ်. ဒီးယစဉ်းစားကွၢ် တၢ်သ့ၣ်တဖၣ်စ့ၢ်ကီး တမ့ၢ်ဝဲဒၣ်အစွါဘၣ်, ဖးအါကံလီၤ, အိၣ်လၢအကလီၢ် 100 ဘျဲၣ်. ဒီးယမၤတဘၣ်ဘၣ်, ယတီၢ်လီၤလၢကစၢ်ယွၤ, ယအါလၢကစၢ်ယွၤအစုပူၤလၢတၢ်ကိၢ်တၢ်ဂီၤအပူၤလီၤ. ဘၣ်ဆၣ်သနာ်က့ ကစၢ်ယွၤန့ၣ် ဂ့ၤဝဲဒၣ်လၢယဖီခိၣ်ဒိၣ်မးစ့ၢ်ကီးန့ၣ်လီၤ. ကစၢ်ယွၤဟ့ၣ်ယၤ ဟ့ၣ်က့ၤယၤတၢ်ထူၣ်ဖျဲးကျဲ, ဒီးယလီၤဘၣ်က့ၤဝဲဒၣ်ခဲလၢာ်ခဲဆ့ လၢကစၢ်ယွၤအဘျုးအဖှိၣ်အဃိန့ၣ်လီၤ. မ့ၢ်ဝဲဒၣ်လၢကစၢ်ယွၤအတၢ်မၤဂ့ၤအဃိလီၤ. ဘၣ်ဆၣ် ဒီးဒ်န့ၣ်အသိးလီၤ, လၢယတၢ်အိၣ်မူပူၤစ့ၢ်ကီး ယမၤဘျုးမၤဖှိၣ်တၢ်သ့ၣ်တဖၣ်, ဒီးယထံၣ်ဘၣ်ဝဲဒၣ်လၢကစၢ်ယွၤကလုၢ်ကထါပာ်ဖျါဝဲဒၣ်လၢ ပဘၣ်ဟ့ၣ်ညီတၢ်, ပမ့ၢ်ဘၣ်ဟ့ၣ်သးကညီၤတၢ်, ပမ့ၢ်ဟ့ၣ်သးကညီၤတၢ်န့ၣ် ပကဒိးန့ၢ်ဘၣ်က့ၤဝဲဒၣ်အဘျုးအဖှိၣ်ဘၣ်. အဃိဒီးယဖးဘၣ်ဝဲဒၣ်ယွၤကလုၢ်ကထါအဃိဒီး ယဲယမ့ၢ်ဟ့ၣ်တၢ်န့ၣ် ယသံကွၢ်ဝဲဒၣ်ကစၢ်ယွၤ ယဘၣ်ဟ့ၣ်ဧါ, ယမ့ၢ်ဟ့ၣ်န့ၣ် ယကဟ့ၣ်သးကညီၤတၢ်လီၤ. အဃိဒီးယဟးဟ့ၣ်သးကညီၤတၢ်လၢပှၤလၢအလိၣ်ဘၣ်တၢ်မၤစၢၤ, ဘၣ်မနုၤလဲၣ် ယဲတဘျီစ့ၢ်ကီးယအိၣ်ဒီးဒ့ကမၢ်သ့ၣ်တဖၣ်အဃိဒီး ပှၤလၢအဒ့ကမၢ်အိၣ်သ့ၣ်တဖၣ်န့ၣ် ယသးကညီၤဝဲဒၣ်ဒိၣ်မး, ဒီပုၢ်ဝဲၢ်သ့ၣ်တဖၣ် တမုၢ်တခွါသ့ၣ်တဖၣ် တံၤသကိးသ့ၣ်တဖၣ် မ့ၢ်အိၣ်ဒီးဒ့ကမၢ်သ့ၣ်တဖၣ်န့ၣ် ယမၤစၢၤအီၤဒီးညီညီဘှီဘှီလီၤ. ယဟ့ၣ်လီၤတိၢ်သ့ၣ်တဖၣ် ညီညီဘှီဘှီလီၤ. ဖဲသုမ့ၢ်အဆင်ပြေမး ဟ့ၣ်က့ၤယၤ တပာ်လၢယသးကံၢ်ပူၤဘၣ်, တနီၤစ့ၢ်ကီးဟ့ၣ်က့ၤယၤတသ့ဘၣ် စ့ၢ်ကီးန့ၣ်လီၤ. အိၣ်ဝဲဒၣ်အါမး တနီၤစ့ၢ်ကီး အိၣ်ဝဲဒၣ်အကလီၤအဆံတဖၣ်အဆံလီၤ. ဘၣ်ဆၣ်သနာ်က့ ယပာ်သးပ့ၤနီၣ်သးခဲလၢာ်ခဲဆ့လီၤ. ယတပာ်လၢယသးကံၢ်ပူၤလၢၤဘၣ်. ယဲယနီၢ်ကစၢ်ဒုး ယလဲၤခီဖျိတၢ် ဘၣ်တဲဒ်လဲၣ် ကီကီခဲခဲလီၤ. ဘၣ်ဆၣ်သနာ်က့ဒီး ယဲယတပာ်သူၣ်ပာ်သးလၢၤဘၣ်. ဘၣ်မနုၤလဲၣ် ယသန့ၤယသးလၢကစၢ်ယွၤအဃိန့ၣ်လီၤ. ဒီးဘၣ်ဆၣ်သနာ်က့ဒီး ဖဲလၢယလိၣ်ဘၣ်တၢ်မၤစၢၤအဆၢကတီၢ်န့ၣ် ကစၢ်ယွၤမၤစၢၤက့ၤယၤလီၤ. ကစၢ်ယွၤအိးထီၣ်က့ၤယၤကျဲလၢယတမုၢ်လၢ်အပူၤ, ဒီးကစၢ်ယွၤဆိၣ်ဂ့ၤက့ၤယၤ. အဃိဒီးယဲယသးအိၣ်တၢ်လၢခံန့ၣ် ယသးအိၣ်ဝဲဒၣ်လၢ တၢ်လၢအိၣ်ဒီးယၤသ့ၣ်တဖၣ်န့ၣ် ယတအိၣ်မူလၢယကစၢ်အဂီၢ်လၢၤဘၣ်. ဒီးယထံၣ်န့ၢ်ဘၣ်ဝဲဒၣ်ကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. တၢ်လၢပဝဲသ့ၣ်တဖၣ်န့ၣ် ကစၢ်ယွၤပှ့ၤက့ၤပှၤလၢအပှ့ၤလီၤ. အဃိဒီးပကဲထီၣ်အဝဲအတၢ်လံ ပတမ့ၢ်ပကစၢ်ဒၣ်ပဝဲလၢၤဘၣ်. အဃိဒီးပှၤတၢ်လၢအဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢအဝဲအဂီၢ်စ့ၢ်ကီးန့ၣ်လီၤ. အဃိဒီးပကဘၣ်မူလၢက့ၤလၢအဝဲအဂီၢ်လီၤ. အဃိဒီးလၢယတၢ်အိၣ်မူန့ၣ် ယသးအိၣ်ထဲယကမၤဂ့ၤမၤစၢၤတၢ်လီၤ. မ့ၢ်ဂ့ၢ်ဒ်လဲၣ်လၢ ကလၤတံပူၤစ့ၢ်ကီးပာ်ဖျါဝဲဒၣ်လၢသးတၢ်သးခွံဖျၢၣ်န့ၣ် တၢ်မၤဂ့ၤမၤဘျုးတၢ်စ့ၢ်ကီး ပာ်ဝဲဒၣ်စ့ၢ်ကီးန့ၣ်လီၤ. ယကမၤကွၢ်ဝဲဒၣ်လီၤ. တုၤမ့ၢ်ယဆါကွံာ်ယတၢ်ဖိတၢ်လံၤသ့ၣ်တဖၣ် မ့ၢ်ဘၣ်တဲန့ၣ် ယဟီၣ်ခိၣ်သ့ၣ်တဖၣ်စ့ၢ်ကီးနာ်က့ ယဆါကွံာ်ဝဲဒၣ် တခါတခါ ယမၤဂ့ၤမၤစၢၤဝဲဒၣ် ဒီးတၢ်လၢယဖိပၢ်စ့ၢ်ကီး ယမၤဂ့ၤမၤစၢၤတၢ်န့ၣ် အဝဲဘၣ်ယိၣ်လၢယတၢ်ကလၢၤဘၣ်အသး အဝဲဃ့ယတိၢ် အဝဲလဲၤပှ့ၤဝဲဒၣ်ကြၢးသ့ၣ်တဖၣ် ဒီးအဝဲမ့ၢ်သးလီဒီးလၢယဟ့ၣ်လီၤလီၤ ယဟ့ၣ်လီၤကျိၣ်စ့သ့ၣ်တဖၣ် ညီညီပှီပှီလီၤ. ဘၣ်ဆၣ် ဘၣ်မနုၤလဲၣ်ဆိုတော့ ယတူၢ်လိာ်ဝဲဒၣ်ကစၢ်ခရံာ်လံဆို ယကမၤကွၢ်ဒၣ်ကစၢ်ယွၤလၢယတၢ်အိၣ်မူပူၤလီၤ. အဃိဒီး ယဲယတကိၢ်ဘၣ် ယဖိယလံၤဂီၢ် ပှၤတဲ လၢနဖိနလံၤ ဆူမဲာ်ညါတၢ်ကူၣ်ဘၣ်ကူၣ်သ့အိၣ် ယတဲယနာ်ကစၢ်ယွၤ ကစၢ်ယွၤကဆှၢအီၤလီၤ. အဃိဒီးယအါလီၤလၢကစၢ်ယွၤအစုပူၤဒီး ယထံၣ်န့ၢ်ဘၣ်ဝဲဒၣ် ကစၢ်ယွၤတလဲၤသဒၣ်ယၤတုၤကတီၢ်ဒီးနၣ်ရံၣ်ဘၣ်. လၢကတီၢ်ဒီးနၣ်ရံၣ်တၢ်ကီခဲဆၢကတီၢ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤလုၢ်အီၣ်လုၢ်အီယၤလီၤလိၢ်လီၤလးလီၤ. ကစၢ်ယွၤဆှၢယၤလၢယတသ့ၣ်ညါအကျဲဒ်အကလုၢ်ကထါအသိးလီၤ. ကစၢ်ယွၤလုၢ်အီၣ်လုၢ်အီယၤ အကလုၢ်တီဒီးအီၤန့ၣ် ယထံၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. တုၤကတီၢ်ဒီးနၣ်ရံၣ်န့ၣ် တၢ်ယအီကူအီပှဲၤ ယဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဒီးတုၤမ့ၢ်ယမံ လၢညါကၢၢ်န့ၣ် ယပှ့ၤကူယပှ့ၤကၤလီၤ. ဘၣ်ဆၣ်က့တုၤမ့ၢ်ယသ့ၣ်ညါက့ၤခရံာ်န့ၣ် ယညိကွံာ်ယသးလီၤ. ယတပှ့ၤကူယပှ့ၤကၤလၢၤဘၣ်. ဖဲန့ၣ်အဆၢကတီၢ်န့ၣ် တၢ်လၢယကဘၣ်ပှ့ၤကူပှ့ၤကၤန့ၣ် ယဟ့ၣ်မၤစၢၤဝဲဒၣ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် အဃိဒီးယထံၣ်န့ၢ်ဘၣ်ဝဲဒၣ် ကစၢ်ယွၤတလဲၤသဒၣ်ယၤဘၣ်. ကစၢ်ယွၤဟ့ၣ်ယၤ တၢ်ကူတၢ်ကၤသ့ၣ်တဖၣ် ဂ့ၤဒိၣ်န့ၣ် ယမ့ၢ်ပှ့ၤန့ၣ် ကပှ့ၤဘၣ်ဝဲဒၣ်အပှ့ၤဖဲအဘၣ်ဘၣ်လီၤ. တုၤမ့ၢ် ကစၢ်ယွၤကတဲာ်ကတီၤန့ၢ်အတၢ်ကူတၢ်သိးမး အိၣ်ထဲအပှ့ၤဒိၣ်ကလံၤဒိၣ် တနီၤစ့ၢ်ကီး အိၣ်ဘူးထီၣ်လၢဒီကလီၢ် ယစဉ်းစားကွၢ်မ့ၢ်ဝဲဒၣ်တၢ်ဝဲမ့ၢ်ဒၣ် ကစၢ်ယွၤအတၢ်မၤဂ့ၤလၢယဖီခိၣ်သ့ၣ်တဖၣ်လီၤ. ယဒိးခီဖျိလၢယဒိကနၣ်အဝဲကလုၢ်န့ၣ် အဝဲတလဲၤသဒၣ်ယၤဘၣ် အဝဲသ့ၣ်ညါဝဲဒၣ် လီၤတံၢ်လီၤဆဲးန့ၣ် ယသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. လၢယတၢ်အိၣ်မူပူၤ ယအိၣ်ဒီးတၢ်ဆါတမံၤစ့ၢ်ကီးန့ၣ်လီၤ. ယတၢ်ဆါန့ၣ်မ့ၢ်ဝဲဒၣ် ကလံၤ အစးအ့ၣ်ယၤအကဖူညိးစ့ၢ်ကီးန့ၣ်လီၤ. တဘျီယကဖူမ့ၢ်ညိး ယဘၣ်အီဝဲဒၣ် အကသံၣ်ထံသ့ၣ်တဖၣ် ဘၣ်အီဝဲဒၣ်ကသံၣ်ကလံၤသ့ၣ်တဖၣ် ယဘၣ်စ့ၢ်ကီးန့ၣ်လီၤ. ယမ့ၢ်အီၣ်တၢ်အီၣ်တၢ် အယါယါန့ၣ် ယအီၣ်တၢ်တန့ၢ်ဘၣ်. ယပမ့ၢ်ဆါန့ၣ် ဆါဝဲဒၣ် ယဘၣ်အိၣ်လၢလီၢ်မံခိၣ်ခံသီသီသီလီၤ. ဘၣ်ဆၣ်က့ ဖိမုၣ်ကယဲၢ်စံးအသိးလီၤ. ယအၢၣ်လီၤတဃာ်လၢယဟ့ၣ်ဝဲဒၣ် တၢ်ဆၢကတီၢ်လၢ ခါန့ၣ်မုၢ်ခံနံၤ ယဘါထုကဖၣ်တၢ် လၢအပူၤကွံာ်န့ၣ် တၢ်လၢမုၢ်ခံနံၤန့ၣ် ယဘါထုကဖၣ်တၢ်လၢ ယတၢ်ဖံးတၢ်မၤအဂီၢ် ဒ်သိးကစၢ်ယွၤကဒီသဒၢယဒူၣ်ဖိထၢဖိအဂီၢ်လီၤ. ဘၣ်ဆၣ်က့လၢခံန့ၣ် ယဖးဝဲဒၣ်လံာ်စီဆှံ ယသ့ၣ်ညါအါထီၣ်အါထီၣ်ဒီး လၢခံန့ၣ် ယပျၢ်က့ၤတၢ်ထုကဖၣ်စ့ၢ်ကီးန့ၣ်လီၤ. ယပျၢ်က့ၤဒ်လဲၣ် တၢ်ထုကဖၣ်န့ၣ် ကဲထီၣ်လၢ ဒ်သိးယဒူၣ်ဖိထၢဖိသ့ၣ်တဖၣ် ကန့ၢ်ဘၣ်က့ၤဝဲဒၣ် ကမၤန့ၢ်ဝဲဒၣ်ခရံာ်လၢအဝဲသ့ၣ်တဖၣ်တၢ်အိၣ်မူ ကတုၤဆူတၢ်အုၣ်က့ၤခီၣ်က့ၤအဂီၢ်လီၤ. မ့ၢ်ဂ့ၢ်ဒ်လဲၣ် ပမ့ၢ်ဒိးန့ၢ်ဘၣ်ခရံာ်န့ၣ် ပဒိးန့ၢ်ဘၣ်ဝဲဒၣ်တၢ်လၢတၢ်ပှဲၤခဲလၢာ်ခဲဆ့လီၤ. ဘၣ်ဆၣ်က့ ပတထံၣ်ဘၣ်လၢပမဲာ်ချံအဃိန့ၣ် ပနာ်ဝဲဒၣ်ကစၢ်ယွၤ တဘူၣ်လီၤတံၢ်လီၤဆဲး ပသးဒ့ဒီလီၤ. ဘၣ်ဆၣ်က့တုၤမ့ၢ် ယဲယတူၢ်လိာ်ခရံာ်န့ၣ် ယသ့ၣ်ညါလီၤ. အဝဲန့ၣ်အကလုၢ်တီလီၤ. ဖိမုၣ်ကၢၢ်ယမၤကွၢ်အသိးလီၤ. အဝဲအိၣ်ဒီးယၤထီဘိတဘိယူၢ်ဃီလီၤ. ယတၢ်ကွၢ်ဆၢၣ်မဲာ်တဘျီဘၣ်တဘျီန့ၣ် အဝဲတလဲၤသဒၣ်ယၤ အဝဲဒိကနၣ်ယကလုၢ်လီၤ. ယတၢ်ကီတၢ်ခဲနီၤ ဖိမုၣ်ကၢၢ်ယကျိၣ်စ့သ့ၣ်တဖၣ် အတၢ်ကိၢ်တၢ်ဂီၤအိၣ်ဝဲဒၣ်ဖးဒိၣ်ဘၣ်ဆၣ်နာ်က့ဒီး အဝဲမၤ ခီဖျိလၢယဒိကနၣ်အကလုၢ်အဃိဒီး အဝဲ ယကိးထီၣ်န့ၣ် အဝဲမၤပူၤမၤဖျဲးယၤလီၤလၢ တၢ်လၢတသ့ဘၣ်တၢ်ဒၣ်လဲာ်န့ၣ် အဝဲမၤန့ၢ်ယၤခဲလၢာ်ခဲဆ့အဃိဒီး ယသ့ၣ်ညါဝဲဒၣ်ယနာ် ဒီးအဝဲလုၢ်အီၣ်ယၤ အဝဲဟ့ၣ်ဒုးကူဒုးသိးယၤ ဒုးအိၣ်ဒုးဆိးယၤတၢ်လီၢ်လၢအဂ့ၤလီၤ. အဃိဒီး ကစၢ်ယွၤတလဲၤသဒၣ်ယၤနီတဘျီန့ၣ် ယသ့ၣ်ညါအဃိဒီး ယတဲအီၤလၢ အဝဲသ့ၣ်တဖၣ်ကမၤန့ၢ်ဝဲဒၣ်ခရံာ်, ဒီးဒ်န့ၣ်အသိးလီၤ မုၢ်ယဲၢ်နံၤထီဘိန့ၣ် ယပာ်စီဆှံသး တမ့ၢ်လၢယတဲဂ့ၤတဲဝါလိာ်သးဘၣ်, ယဒုၣ်တၢ်အီၣ်ကိးနွံဒဲးလၢမုၢ်ယဲၢ်နံၤ မ့ၢ်ဂ့ၤဒ်လဲၣ် ဒ်သိး ယဒူၣ်ဖိထၢဖိသ့ၣ်တဖၣ် ယဘူးတံၢ်ဆွေမျိုး ယတံၤသကိးသ့ၣ်တဖၣ် ကန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ယဘၣ်ဆှၢယဘၣ်တီၢ်လီၤလၢကစၢ်ယွၤအမဲာ်ညါ ဒ်သိးအဝဲသ့ၣ်တဖၣ် ကလဲလိာ်အသးကလဲလိာ်က့ၤဆူကစၢ်ယွၤအအိၣ်အဂီၢ်န့ၣ် ယတၢ်ထုကဖၣ်န့ၣ် လဲလိာ်က့ၤဝဲဒၣ်တဆီဘၣ်တဆီ, ဒီးကစၢ်ယွၤယသ့ၣ်ညါယဆိကမိၣ်က့ၤဝဲဒၣ်လၢယတၢ်အိၣ်မူပူၤ, ဒီးယသ့ၣ်ညါဝဲဒၣ်ကစၢ်ယွၤဆှၢယၤတဆီတဆီတဆီ, ဒီးယဲစ့ၢ်ကီးယတၢ်စူၢ်တၢ်နာ်န့ၣ် ဟဲယိာ်ထီၣ်တဆီတဆီ, ဘၣ်ယတဲလၢယတၢ်စူၢ်တၢ်နာ်ယိာ်ထီၣ်ဘၣ်ဆၣ်က့ဒီး လၢယတၢ်ကွၢ်ဆၢၣ်မဲာ်တဘျီတဘျီန့ၣ် ယတၢ်စူၢ်တၢ်နာ်န့ၣ် ဟါမၢ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးကိးနံၤဒဲးန့ၣ် ယဘၣ်ဃ့တၢ်လၢကစၢ်ယွၤအအိၣ်လၢ ကစၢ်ယွၤကဟ့ၣ်ယၤတၢ်စူၢ်တၢ်နာ် ဒ်သိးယကဂၢၢ်ကျၢၤလၢယွၤအပူၤ, ဒီးတကးဒံးဘၣ် လံာ်စီဆှံစံးဝဲဒၣ်လၢ ရိမ့ၤပူၤန့ၣ် ပာ်ဖျါဝဲဒၣ်လၢ ဖဲဒၣ်ပှၤလၢယွၤအသးဆှၢတဖၣ်န့ၣ် မ့ၢ်ယွၤအဖိလီၤ. အဃိဒီးပဘၣ်ဒိးပၢဒိးစၢၤသးလၢယွၤအသးစီဆှံတနံၤဘၣ်တနံၤ, မ့ၢ်ဂ့ၤဒ်လဲၣ် သးစီဆှံန့ၣ် အမ့ၢ်မူဝဲဒၣ်စ့ၢ်ကီးန့ၣ်လီၤ. အဃိဒီးအဝဲန့ၣ်ကတိၤတၢ်ဒီးပှၤကိးနံၤဒဲး, ကိးဆၢကတီၢ်ဒဲး, အဃိဒီးအဝဲဆှၢပှၤတကတီၢ်ဘၣ်တကတီၢ်န့ၣ် ယဲယပလၢၢ်ဘၣ်ဝဲဒၣ် ဘၣ်ဃးလၢသးစီဆှံတၢ်ပၢတၢ်ဆှၢန့ၣ် ယဒီးစံးဝဲဒၣ်တဘျီစ့ၢ်ကီးန့ၣ်လီၤ. တုၤမ့ၢ်ယနာ်ဝဲဒၣ်ကစၢ်ယွၤအဃိဒီး သးစီဆှံစ့ၢ်ကီးအိၣ်ဒီးယၤစ့ၢ်ကီးန့ၣ်လီၤ. ယသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ဒီးတုၤမ့ၢ်သးစီဆှံအိၣ်ဒီးယၤမး ယအဲၣ်ဒိးစံးကတိၤဝဲဒၣ်ဘၣ်ဃးလၢကစၢ်ယွၤကလုၢ်ကထါဆူပှၤဂုၤပှၤဂၤလီၤ. ယတအဲၣ်ဒိးကတိၤတၢ်နီတမံၤဘၣ်. ပှၤအဂ့ၢ်စ့ၢ်ကီးယတစိတ်ဝင်စားဘၣ်. မတၤဂ့ၤမတၤဂ့ၤ ခဲအံၤမ့ၢ်ဘၣ်တဲန့ၣ် ထံကီၢ်ဂ့ၢ်လၢယတစိတ်ဝင်စားဘၣ်. တၢ်မနုၤအဂ့ၢ်မး ပှၤတၢ်ကဲလီၤသးအဂ့ၢ်လၢယတစိတ်ဝင်စားဘၣ်. ယစိတ်ဝင်စားဒၣ်ဒ်သိးထံဖိကီၢ်ဖိသ့ၣ်တဖၣ် ဒ်သိးပှၤဟီၣ်ခိၣ်ဖိသ့ၣ်တဖၣ်ကန့ၢ်ဝဲတၢ်အုၣ်က့ၤခီၣ်က့ၤ ယစိတ်ဝင်စားဒိၣ်ကတၢၢ်ဒၣ်တၢ်တခါန့ၣ်လီၤ. အဃိဒီး ယဟးတဲယတံၤသကိးသ့ၣ်တဖၣ် ဃုဆိယွၤအဘီအမုၢ်တၢ်တီတၢ်လိၤ ဘၣ်ဆၣ်က့ အဝဲသ့ၣ်တဖၣ်န့ၣ် အသးနာ်ဝဲဒၣ် မ့ၢ်ခရံာ်ဖိလီၤ. ဘၣ်ဆၣ်က့ နာ်ဝဲဒၣ်တူၢ်လိာ်တီၢ်လိာ် အဝဲနာ်တဘၣ်. ပမ့ၢ်ဃုဆိယွၤအဘီအမုၢ်န့ၣ် မတၤကဟဲဒုးအီၣ်ပှၤလဲၣ် အဝဲသ့ၣ်တဲပှၤန့ၣ် တဲကစၢ်ယွၤလုၢ်ဒိၣ်အီၣ်ပှၤလီၤလိၢ်လီၤလးလီၤ. ယဲန့ၣ်မ့ၢ်တၢ်ဒိတၢ်တဲာ်လၢသုဂီၢ်လီၤ. ယဲန့ၣ်တၢ်ဖံးတၢ်မၤတအိၣ်ဘၣ်. ယဖိပၢ်စ့ၢ်ကီးနာ်က့ အိၣ်တစူၢ်အဃိန့ၣ် အဝဲတမၤတၢ်လၢၤဘၣ်. အဃိဒီး ပကဲထီၣ်တၢ်ဒိဂ့ၤ တၢ်ဒိတၢ်တဲာ်လီၤ. ကွၢ်ဒၣ်ပဒူၣ်ဖိထၢဖိလီၤ. ကစၢ်ယွၤဆှၢပှၤလီၤ. ကစၢ်ယွၤဆှၢပှၤလီၤလိၢ်လီၤလးလီၤ. လုၢ်အီၣ်ပှၤလီၤ. အဃိဒီးတခါန့ၣ် နာ်စ့ၢ်ကီးကစၢ်ယွၤ, ကစၢ်ယွၤကဆှၢပှၤလၢတၢ်စိတၢ်ကမီၤလီၤ. အဃိဒီးနာ်စ့ၢ်ကီးကစၢ်ယွၤလီၤတံၢ်လီၤဆဲးန့ၣ် ယဲတၢ်ဖံးတၢ်မၤတအိၣ်ဘၣ်. ပှၤဆိကမိၣ်စံးယၤ, ပှၤအဲၣ်ဒိးဒုၣ်ဒွဲၣ်ယၤ, ပှၤဒိးအကတိၤတဲယၤအမျိုးမျိုးလီၤ. ဘၣ်ဆၣ်သနာ်က့ဒီးယဲန့ၣ် ဖဲလၢပှၤမ့ၢ်ကတိၤဒုၣ်ဒွဲၣ်ယၤန့ၣ် တၢ်တခါလီၤ. လံာ်စီဆှံတဲန့ၣ် ပှၤလၢအဝံသးစူၤတၢ်န့ၣ် ပှၤဘၣ်ဆိၣ်ဂ့ၤလီၤ. အဃိဒီးစီၤယိၤဘးစ့ၢ်ကီးဘၣ်ဝံသးစူၤတၢ်လီၤ. စီၤယိၤဘးစ့ၢ်ကီးဘၣ်တၢ်ကတိၤဒုၣ်ဒွဲၣ်လီၤ. အဃိဒီးယဲစ့ၢ်ကီးယကွၢ်လိဝဲဒၣ် ဒီးယသးစူၤအီၤလီၤ. ပှၤမ့ၢ်ကတိၤတၢ်န့ၣ် ယသ့ၣ်ညါလီၤ ယွၤ ပှၤလၢအသးစူၤန့ၣ် ပှၤဘၣ်ဆိၣ်ဂ့ၤလီၤ. ယတတဲတၢ်နီတမံၤဘၣ်, ယတတဲဆၢ ယတဟ့ၣ်က့ၤ reason တၢ်နီတမံၤဘၣ်. ကွၢ်ယတၢ်အိၣ်မူလီၤ. မုၢ်တနံၤန့ၣ် ကကဲထီၣ်ဝဲဒၣ် တၢ်ဒိဂ့ၤတဲာ်ဘၣ်လၢသုဂီၢ်လီၤ. အဃိဒီး ကွၢ်စ့ၢ်ကီးယတၢ်အိၣ်မူ ယတတဲဘၣ် ပှၤမ့ၢ်ကတိၤယၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ မုၢ်တနံၤန့ၣ် သုကထံၣ်ဝဲဒၣ်လၢကစၢ်ယွၤကစိာ်ကဖီထီၣ်ယၤလီၤ. မ့ၢ်ဂ့ၤဒ်လဲၣ် ကစၢ်ယွၤဘၣ်သးလၢ ယကကဲထီၣ်ဒ်ထူစီ, ကဲထီၣ်ဒ်ပှၤလုၢ်ဒိၣ်ပှ့ၤဒိၣ်လၢပှၤလၢအကွၢ်လိယၤ ယကဘၣ်ကဲထီၣ်ဒ်န့ၣ်. အဃိဒီးယဲစ့ၢ်ကီး တနံၤတနံၤန့ၣ် ယအးလီၤယတၢ်အိၣ်မူလီၤ. ယတၢ်စံးတၢ်ကတိၤသ့ၣ်တဖၣ်န့ၣ် တၢ်လၢကစၢ်ယွၤတအဲၣ်ဒိးန့ၣ် လုံးဝ ယတအဲၣ်ဒိးမၤဘၣ်. ယမၤကွၢ်လီၤ ယကဃုကစၢ်ယွၤလီၤ. အဃိဒီးကစၢ်ယွၤ ယသ့ၣ်ညါစ့ၢ်ကီးလၢကစၢ်ယွၤဆှၢယၤလီၤ. ဖိမုၣ်ကယဟးစံးကတိၤလီၤ. တဘျီန့ၣ် သးစီဆှံန့ၣ်မၤတၢ်ဒ်လဲၣ်. အဝဲတဲယၤလဲၤလဲၤဆူလၢ မန္တလေး ဒီး လဲၤဆူနသကိးမုၣ်တဂၤအိၣ်ဒီး လဲၤဘၣ်ဃးလၢကစၢ်ယွၤကလုၢ်ကထါန့ၣ် လဲၤတဲအီၤဒီး ဖဲန့ၣ်အခါယဟဲက့ၤတုၤလၢတီအူလံ. အဃိဒီးအဝဲတဲယၤဒ်န့ၣ်သိး ယတဲန့ၣ် မ့ၢ်တဲ ယမ့ၢ်ဘၣ်လဲၤန့ၣ် ဟ့ၣ်ယၤကျိၣ်စ့လၢလၢပှဲၤပှဲၤ ယကလဲၤဘၣ် ပြီးတော့ ကတဲာ်ကတီၤန့ၢ်ယၤ ကျဲအိၣ်ကပူၤအိၣ်ခဲလၢာ်ခဲဆ့, သုတကဲထီၣ်တၢ်ကီတၢ်ခဲယဂီၢ်တဂ့ၤ, ဘၣ်မနုၤယအိၣ်လၢဖဲအံၤန့ၣ် ယဘၣ်ဖီတၢ်တံာ်တာ်လၢဟံၣ်ဃီန့ၣ်, အဃိဒီးမၤစၢၤယၤ, ဒီးကစၢ်ယွၤကတဲာ်ကတီၤန့ၢ်ယၤသ့သ့ဘၣ်ဘၣ်လီၤ. ပှၤလၢကဖီန့ၢ်တၢ်လၢဟံၣ်ဃီစ့ၢ်ကီး ကစၢ်ကတဲာ်ကတီၤန့ၢ်ယၤ, ဒီးပှၤလၢဟ့ၣ်ယၤကျိၣ်စ့သ့ၣ်တဖၣ်လၢလၢပှဲၤပှဲၤ, အဃိဒီးတၢ်တဘျီအံၤဒုးယသ့ၣ်ညါလၢကစၢ်ယွၤ သးဆှၢယၤလီၤ. ယကဘၣ်လဲၤတဲဘၣ်ဃးလၢကစၢ်ယွၤကလုၢ်ကထါလၢယသကိးမုၣ်အိၣ်လီၤ. တချုးလၢယလဲၤန့ၣ် ယဘါထုကဖၣ်တၢ်ကစၢ်ယွၤစုာ်စုာ်လီၤ. မ့ၢ်နမၢယၤ, မ့ၢ်နမၢယၤ, ယဘါထုကဖၣ်တၢ်လီၤ. နမ့မ့ၢ်မၢယၤဒုးယကလဲၤလီၤ. တဲဒီးအဝဲစ့ၢ်ကီးကတဲာ်ကတီၤန့ၢ်ယၤအလီၤတံၢ်လီၤဆဲးအဃိန့ၣ် ယဲယလဲၤလီၤ. ယလဲၤဒီးအဝဲစ့ၢ်ကီးတူၢ်လိာ်ယၤလီၤ. တူၢ်လိာ်ယၤ ယတဲပျးပဘၣ်ရ့လိာ်သးဒီးကစၢ် ပဘၣ်ဒိၣ်ထီၣ်လၢကစၢ်ယွၤတဆီဘၣ်တဆီ. အဝဲစ့ၢ်ကီးမ့ၢ်ဘၣ်တဲန့ၣ် အဝဲအိၣ်ဝဲဒၣ်လၢ အဲၣ်ကစၢ်ယွၤ ပျံၤကစၢ်ယွၤ ဘၣ်ဆၣ်နီၢ်ကဒီး အဝဲတထူၣ်ဖျဲးလၢ တၢ်သိၣ်တၢ်သီအဖီလာ်ဘၣ်. မ့ၢ်ဘၣ်တဲဒ်ဒီး အဝဲအိၣ်ဒီးတၢ်ယူးယီၣ်ယွၤလီၤ. တထူၣ်ဖျဲးထီၣ်လၢတၢ်သိၣ်တၢ်သီဒံးဘၣ်. အဝဲစၢဘၣ်ကျဲးစၢးမၤလီၤ. ဘၣ်ဆၣ်က့ အဝဲန့ၣ်အိၣ်ဒီး ဂံၢ်စၢ်ဘါစၢ် ဖဲလၢယလဲၤတုၤအဆၢကတီၢ်န့ၣ် အဝဲန့ၣ် ဘၣ်တဲဒ်လဲၣ် အဝဲအိၣ်ကွၢ်ဝဲဒၣ် phone ကွၢ်ဝဲဒၣ် TV မၤလၢာ်ကွံာ်ဝဲဒၣ်လၢ Korea ကါသ့ၣ်တဖၣ်. အဃိန့ၣ် ယဲတသ့ၣ်ညါဘၣ်. ဘၣ်ဆၣ်က့ အဝဲသ့ၣ်ညါလီၤက့ၤသး ယလဲၤတုၤဒီး ယလဲၤတဲဘၣ်ကစၢ်ယွၤကလုၢ်ကထါ ယလဲၤဒုးစၢၤတၢ်အီၤ ယဘါထုကဖၣ်စၢၤတၢ် အဝဲတဲပျးယၤ ဒီးမ့ၢ်ဒၣ်ကစၢ်ယွၤဆှၢလီၤ နၤဆူယအိၣ်လီၤဒီး ဘၣ်မနုၤလဲၣ်ဆို အခဲအံၤယမ့ၢ်ပှၤလၢအဆံးလီၤစှၤလီၤလၢ နီၢ်သးတကပၤဒီး ယမၤလၢာ်ကွံာ်တၢ်ဆၢတနံၤနံၤန့ၣ် ယမၤလၢာ်ကွံာ်တၢ်ဆၢကတီၢ်လၢမံၤပိၢ်ကၠၢ် ယမၤလၢာ်ကွံာ်တၢ်ဆၢကတီၢ်လၢ Korea ကါ တနံၤတနံၤန့ၣ် ယကၢၣ်ကျူတၢ်လၢ ယအိၣ်လၢဆၢကတီၢ်လၢတၢ်အဃိလီၤ. Korea TV အမဲာ်ညါအဃိန့ၣ် ကစၢ်ယွၤဆှၢလီၤနၤလီၤ. ကမ့ၢ်ဒၣ်တၢ်ဝဲန့ၣ်လီၤ. ဘၣ်မနုၤလဲၣ်ဆိုတော့ ယသးန့ၣ်ဟဲပၢၢ်ထီၣ်ဝဲဒၣ်လၢ ယကဘၣ်ဘါထုကဖၣ်ဒီးလၢအဝဲသ့ၣ်တဖၣ်အဂီၢ် အဝဲဒူၣ်ဖိထၢဖိအဂီၢ် ဒီးယကဘၣ်လဲၤဆူန့ၣ် ကစၢ်ယွၤသးတမံၤန့ၣ်ထီယၤလီၤ. မၤတၢ်ဆၢတဲယၤတဲယၤ တၢ်ဝဲန့ၣ်မး ယသုးဆၢသုးကတီၢ်အိၣ်ဒီလါ ဒီလါ ဘၣ်လၢတလါခံလါညါ အဃိဒီးယစံးဘျုးက့ၤကစၢ်ယွၤ လၢခံန့ၣ် ယဟဲက့ၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် စ့ၢ်ကီးန့ၣ် ယထံၣ်သ့ၣ်ညါဝဲဒၣ် သးစီဆှံမၤယၤ ကစၢ်ယွၤ သးစီဆှံဒုးစံးဒုးကတိၤယၤ စ့ၢ်ကီးတၢ်န့ၣ်လီၤ. ဒီးဒ်န့ၣ်အသိးလီၤ လၢယတၢ်အိၣ်မူပူၤတဆီဘၣ်တဆီန့ၣ် ခီဖျိလၢယမၤကွၢ်ကစၢ်ယွၤကလုၢ်ကထါသ့ၣ်တဖၣ်န့ၣ် လၢယတၢ်အိၣ်မူန့ၣ် ယထံၣ်သ့ၣ်ညါဘၣ်ဝဲဒၣ်လၢကစၢ်ယွၤအိၣ်ဒီးယၤထီဘိလီၤ. အခဲအံၤန့ၣ် ယသူၣ်ခုယသးခုဒိၣ်မးလီၤ. ပှၤတဲလၢအခဲအံၤ COVID န့ၣ် အိၣ်လၢပကီၢ်ပကပၤလီၤ. ယဲယတပျံၤဘၣ်. ဘၣ်မနုၤလဲၣ်ဆို ပှၤန့ၣ် တၢ်လၢပှၤကညီန့ၣ်သ့ၣ်မျိုးလီၤ. ပကဘၣ်သံတဘျီဂ့ၤတဘျီဂ့ၤဒုး ပကဘၣ်သံလီၤ. အဃိဒီးပကသံလၢတၢ်မနုၤလဲၣ်န့ၣ် ပတသ့ၣ်ညါ, ပမ့ၢ်ဘၣ်သံလၢ COVID ဒီးလၢ ဘၣ်သံလၢတချုးလၢသံဒံးတဂုဒီး ပဘၣ်ကဲထီၣ် ပကဘၣ်တဲဖျါထီၣ်ကစၢ်ယွၤ ကစၢ်ယ့ၣ်ၡူးခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်, အဝဲဒၣ်မ့ၢ်မ့ၢ်တီလီၤ. ပမ့ၢ်စူၢ်က့ၤနာ်က့ၤအီၤ, အဝဲ ပမ့ၢ်နာ်အီၤ, ပမ့ၢ်ဒိကနၣ်အကလုၢ်န့ၣ် အဝဲကမၤထူၣ်ဖျဲးပှၤလၢတၢ်ကိၢ်ကယဲၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲ အကလုာ်ကလုာ်မံၤမံၤ အဝဲကပာ်ပှၤလၢ တၢ်အလီၢ်ထီၣ်ထီန့ၣ် ယနာ်သပှၢ်တၢၢ်လီၤ. အဃိဒီး တၢ်လၢယဘၣ်မၤန့ၣ် ယကမၤလီၤ. အဃိဒီး တနံၤညါအံၤစ့ၢ်ကီး ယဒိးန့ၢ်ဘၣ်ဝဲတၢ်ခွဲးတၢ်ယာ်တၢ်အုၣ်သးသ့ၣ်တဖၣ်, တၢ်အုၣ်သးဒုးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်ဃးလၢတၢ်ဆူးတၢ်ဆါသ့ၣ်တဖၣ်, ဒီးဘၣ်ဃးလၢတၢ်လဲၤခီဖျိသ့ၣ်တဖၣ် အိၣ်ဝဲဒၣ်အါမး ဘၣ်ဆၣ်ခီဖျိလၢတၢ်ဆၢကတီၢ်သ့ၣ်တဖၣ်န့ၣ် လဲၤတလၢကွံာ်လၢယတအုၣ်သးလၢၤဘၣ်. မ့ၢ်ဂ့ၢ်ဒ်လဲၣ် တၢ်သမူန့ၣ် အခဲအံၤအိၣ်ပတုၤလၢ 48 နံၣ်လံ, ဒီးကစၢ်ယွၤဆှၢပှၤတနံၤတနံၤန့ၣ်ဂ့ၤဝဲဒၣ်. အဃိဒီးတနံၤတနံၤန့ၣ် ယအးလၢကစၢ်ယွၤစုပူၤလီၤ. ယစံးထီၣ်ပတြၢၤကစၢ်ယွၤလီၤ. ကစၢ်ယွၤဟ့ၣ်ယၤတၢ်အသးဒ် ကစၢ်ယွၤပာ်မူဂၤလၢအဝဲအဂီၢ်ဒၣ်ဝဲလီၤ. တမ့ၢ်လၢယကမူလၢယကစၢ်အဂီၢ်ဘၣ်. အဝဲပှ့ၤက့ၤယၤအဃိဒီးယကဲထီၣ်အဝဲအတၢ်, အဃိဒီးယကမူလၢအဝဲအဂီၢ်, ဒီးအလီၢ်မံအိၣ်လၢ ယတမ့ၢ်ပှၤလၢအဖျိလံာ်စီဆှံကၠိ ဘၣ်ဆၣ်သနာ်က့ဒီး ယနာ်စ့ၢ်ကီးလၢ အဝဲကသူယၤလၢ အဝဲအတၢ်သးခုကစီၣ်တၢ်ဖံးတၢ်မၤလၢယလီၢ်ယကျဲလီၤ. ဒီးမဟါကၢၣ်စ့ၢ်ကီး ယဖိစံးဝဲဒၣ်လၢ တၢ်လၢပှၤတဂၤတဂၤဘၣ်န့ၣ် ကစၢ်ယွၤအတၢ်ကီအိၣ်, ယဲဒုးယကမ့ၢ်စ့ၢ်ကီးလၢမံဖိဆၣ်ဧါ, တဲတဘၣ်ဧိၤလၢ တနံၤတနံၤန့ၣ် ယဘၣ်ဖီန့ၢ်သုတၢ်, ဖဲန့ၣ်ယဘၣ်ပျးတၢ်အဲၣ်တၢ်ကွံလၢသုဖီခိၣ် မ့ၢ်ကစၢ်ယွၤကိးယၤလၢမံဖိဆၣ်ဧါ, မ့တမ့ၢ်ဘၣ်ဆၣ်သနာ်က့လၢအါစုအါဘျီဒုး ကစၢ်ယွၤကိးယၤလၢ ယကတဲပျးဘၣ်ယတံၤသကိးသ့ၣ်တဖၣ် ယကကတိၤဟ့ၣ်ဂံၢ်ဟ့ၣ်ဘါလိာ်သကိး ဘၣ်ဃးလၢအဝဲသ့ၣ်တဖၣ် အတၢ်ကီတၢ်ခဲပူၤန့ၣ် ဒ်သိးအဝဲသ့ၣ်တဖၣ်ကသန့ၤသးလၢထဲလၢကစၢ်ယွၤ, မ့ၢ်ဂ့ၢ်ဒ်လဲၣ် ယတၢ်အိၣ်မူန့ၣ် ကစၢ်ယွၤဒုးထူၣ်ဖျဲးထီၣ်ယၤ ယတၢ်ကီတၢ်ခဲန့ၣ် ကစၢ်ဒုးထူၣ်ဖျဲးထီၣ်ထီဘိလီၤ. အဃိဒီး ခဲအံၤ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢ ကနၣ်တၢ်သ့ၣ်တဖၣ်စ့ၢ်ကီး ယနာ်စ့ၢ်ကီးလၢအဝဲသ့ၣ်တဖၣ် ကမုၢ်လၢ်တၢ်လၢကစၢ်ယွၤအအိၣ်ထီဘိ ကဒိကနၣ်ဝဲဒၣ်ကစၢ်ယွၤကလုၢ်ကထါ မ့ၢ်ဂ့ၢ်ဒ်လဲၣ် ပဝဲပတဲလၢပနာ်ထဲလၢတဝံၤဘၣ်. ဒ်သိးတၢ်ဘျၣ်လၢကစၢ်ယ့ၣ်ၡူးခရံာ် အုၣ်က့ၤခီၣ်က့ၤအီၤန့ၣ် အဝဲန့ၣ်အတၢ်ဆၢကတီၢ် ယတဲထီဘိလီၤ. အဝဲန့ၣ်အတၢ်ဆၢကတီၢ်တအိၣ်အဃိန့ၣ် အဝဲန့ၣ် မ့ၢ်နာ်ထဲလၢနာ်ဒီးအဝဲဝံၤလီၤ. ဘၣ်ဆၣ်က့ ပဝဲသ့ၣ်တဖၣ်လၢပအိၣ်မူဒ်အံၤသ့ၣ်တဖၣ်န့ၣ် မ့ၢ်ဝဲဒၣ်လၢပတၢ်အိၣ်မူသ့ၣ်တဖၣ်န့ၣ် ကဘၣ်အိၣ်မူက့ၤလၢကစၢ်ယွၤအဂီၢ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်ယွၤပှ့ၤက့ၤပှၤလၢအသွံၣ် ပှ့ၤပှၤလၢအပှ့ၤလံအဃိဒီး ပဘၣ်အိၣ်မူလၢကစၢ်ယွၤအဂီၢ်, ဒီးပမ့ၢ်အိၣ်မူလၢကစၢ်ယွၤအဂီၢ်န့ၣ် တၢ်လၢ ပမ့ၢ်မၤန့ၢ်ခရံာ်န့ၣ် ပကစၢ်ယွၤန့ၣ် ကစၢ်ခရံာ်န့ၣ်မ့ၢ်ဝဲဒၣ် တၢ်စိတၢ်ကမီၤကစၢ်လီၤ. အဝဲန့ၣ်ကဆှၢပှၤလီၤလိၢ်လီၤလး, တၢ်လၢဖဲလၢ ပအိၣ်မူလၢဟီၣ်ခိၣ်ချၢ တၢ်လၢပလိၣ်သ့ၣ်တဖၣ်န့ၣ် အဝဲကဟ့ၣ်ပှၤကမၤလၢပှဲၤန့ၢ်ပှၤတၢ်လၢလၢပှဲၤပှဲၤစ့ၢ်ကီးန့ၣ် ယနာ်စ့ၢ်ကီးန့ၣ်လီၤ. ယနာ်စ့ၢ်ကီး ယဒိးတဲဝဲဒၣ်တစဲးဖိလၢဘၣ်ဃးလၢယတၢ်ဆူးတၢ်ဆါအဂ့ၢ်စ့ၢ်ကီးန့ၣ်လီၤ. ယအိၣ်ဒီး ယဟၢဖၢဒၢလီၤန့ၣ်အချံအိၣ်, ဘၣ်ဆၣ်က့ ယတကူစါသးဘၣ် တုၤမ့ၢ်ကသံၣ်သရၣ်တဲယၤန့ၣ် ယဘၣ်ကွဲးထုးထီၣ်ဝဲဒၣ်, မ့တမ့ၢ်န့ၣ် လီၤပျံၤဒိၣ်မးလၢ cancer အဂီၢ်လီၤ. ဘၣ်ဆၣ်က့ ယဖးလံာ်စီဆှံန့ၣ် ယထံၣ်န့ၢ်ဝဲဒၣ် ပိာ်မုၣ်ဆါသွံၣ်လီၤ 12 နံၣ်တဂၤအံၤန့ၣ် အဝဲကူစါအသးကလိၣ်လၢာ်စ့လၢာ်လံ, တၢ်ထူးတၢ်တီၤလၢာ်လံ, ဘၣ်ဆၣ်သနာ်က့ လံာ်စီဆှံစံးဝဲဒၣ်န့ၣ် အတၢ်ဆါတဘျါဘၣ်, အတၢ်ဆါအါထီၣ်ဒံးဟီ, ဘၣ်ဆၣ်သနာ်က့ အဝဲန့ၣ်လၢတၢ်နာ်လီၤ. အဝဲထိးဝဲဒၣ်ကစၢ်ယ့ၣ်ၡူးခရံာ် အဆ့ဖိ, သးနာ်ဝဲဒၣ်လၢအဝဲမ့ၢ်ထိးဘၣ်ကစၢ်ယ့ၣ်ၡူးခရံာ်အဆ့ဖိန့ၣ် အဝဲတၢ်ဆူးတၢ်ဆါကဘျါ, အဃိဒီးကျဲးစၢးလဲၤထိးဝဲဒၣ်ကစၢ်ယ့ၣ်ၡူးခရံာ်အဆ့ဖိဒီး ဒ်အဝဲနာ်ဝဲအသိးန့ၣ် အဝဲဘျါ. ယဲစ့ၢ်ကီးနာ်က့ ယတကူစါယသးဘၣ်, တၢ်ကျိၣ်စ့လၢယကဘၣ်ကူစါသးန့ၣ် ယကဟ့ၣ်ဒၣ် လၢတၢ်သးခုကစီၣ်တၢ်ဖံးတၢ်မၤ, ယကနီၤလၢပှၤဖှီၣ်ဖိယာ်ဖိစ့ၢ်ကီးန့ၣ်လီၤ. ယတကူစါသးဘၣ်. အဃိဒီးယဟၢဖၢယပာ်လီၤ ယစုလၢယဟၢဖၢလိာ် ယဆိၣ်ဂ့ၤ ယဟၢဖၢလၢယ့ၣ်ၡူးခရံာ်အမံၤလီၤ. တဘျီတဘျီန့ၣ် ယဟၢဖၢတကးဘၣ်ဆၣ်သနာ်က့ ယဆိၣ်ဂ့ၤလၢယ့ၣ်ၡူးခရံာ်အမံၤလီၤ. အဃိဒီးအခဲအံၤ ပတုၤလၢအိၣ်လၢ 5 နံၣ် 6 နံၣ်လံ တဘၣ်တၢ်နီတမံၤဘၣ်. ယအိၣ်ဘၣ်ဝဲမုၢ်မုၢ် ယဖံးဘၣ်မၤဘၣ်တနံၤတနံၤန့ၣ် ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါလီၤလိၢ်လီၤလးလီၤ. ယအိၣ်ဘၣ်ဖှံဖှံညီညီလၢတၢ်မနုၤမးတမၤတံာ်တာ်ယၤဘၣ်. န့ၣ်ယထံၣ်န့ၢ်ဘၣ်ဝဲဒၣ်အဃိဒီး လၢတၢ်နာ်လီၤ. ယနာ်စ့ၢ်ကီးလံာ်စီဆှံစ့ၢ်ကီး ကစၢ်ယ့ၣ်ၡူးခရံာ်န့ၣ် တဘျီတဘျီန့ၣ် အဝဲမၤဘျါဒၣ်လၢအစိကမီၤလီၤ. အဝဲဃ့ဘၣ်ပှၤလၢတၢ်နာ်အိၣ်ဧါ, အိၣ်ထဲတၢ်နာ်တမံၤဧိၤန့ၣ်တက့ၢ်. အဃိဒီးပဝဲသ့ၣ်တဖၣ် ပမ့ၢ်အိၣ်ထဲတၢ်နာ်တမံၤဧိၤန့ၣ် ကစၢ်ယွၤကအုၣ်က့ၤခီၣ်က့ၤဒ်ပတၢ်နာ်အသိးလီၤ. ပမ့ၢ်နာ်စ့ၢ်ကီးလၢ ယမ့ၢ်ကူစါမး, ယမ့ၢ်ကူစါယသးမး ယကဘျါလီၤ, ပမ့ၢ်အိၣ်ဒီးတၢ်ပာ်သးဒ်န့ၣ်စ့ၢ်ကီးန့ၣ် ပဘၣ်ကူစါသပှၢ်တၢၢ်လီၤ. ပမ့ၢ်ပာ်သးလၢကစၢ်ယွၤကမၤဘျါ အဝဲန့ၣ်တၢ်စိတၢ်ကမီၤကစၢ်လီၤ. တၢ်ခဲလၢာ်တၢ်သံတၢ်မူအိၣ်လၢအစုပူၤလီၤ. အဝဲမ့ၢ်မၤဘျါန့ၣ် တၢ်မၤဘျါတၢ် တၢ်မၤဆါတၢ်န့ၣ် လံာ်စီဆှံတဲဝဲဒၣ်လၢ အိၣ်ဝဲဒၣ်လၢအစုပူၤအဃိဒီး ပမ့ၢ်နာ်လၢအဝဲကမၤဘျါလၢအစိကမီၤလီၤလိၢ်လီၤလးန့ၣ် ပတၢ်စ့ၢ်ကီးနာ်က့ကဘျါဝဲဒၣ် လီၤလိၢ်လီၤလးစ့ၢ်ကီးန့ၣ်လီၤ. အဃိဒီးယဲစ့ၢ်ကီးန့ၣ် တၢ်အုၣ်သးလီၤ. ယဲစ့ၢ်ကီးနာ်က့ တၢ်မနုၤမးတမၤယၤဒီးတၢ်မနုၤမးဘၣ်. အဃိဒီးလၢတၢ်နာ်လီၤ. ယဲန့ၣ် ယပာ်ယသးလၢ ကစၢ်ယွၤပာ် တၢ်အမူအသါန့ၣ်မ့ၢ်ဝဲဒၣ် ကစၢ်ယွၤပာ်ယၤအဃိလီၤ. အဃိဒီး ယဲစ့ၢ်ကီးန့ၣ် ယကမူလၢတၢ်နာ်လီၤ. ပှၤတဲယၤလၢ ယၤန့ၣ် ဖယါယူၤဒီး ဝံၤဒီး ယမိၢ်န့ၣ်လၢညါကန့ၣ် ယတဲ ယဖးလံာ်စီဆှံမုၢ်ဆါဆါမုၢ်နၤလီၤလီၤ. ယဖးဘါထုကဖၣ်တၢ် ဒီးတဲလၢကစၢ်ယွၤအဂ့ၢ်လီၤ. အဝဲတဲယၤလၢ ခဲကနကပျုၤနီၤဒီး နကတဖဲးစိဒီး ထီဘိန့ၣ် တၢ်ပာ်သးန့ၣ်အိၣ်ဝဲဒၣ် ယမ့ၢ် ယတဖဲးစိလံဧါ. ယထီဘိန့ၣ် ယကွၢ်လီၤက့ၤယသးလီၤ. ဘၣ်ဆၣ်က့ ယသ့ၣ်ညါလီၤက့ၤသးလၢ ယတဖဲးစိဘၣ်. ယသ့ၣ်ညါလၢယန့ၢ်ဘၣ်ဝဲဒၣ်ခရံာ်လီၤတံၢ်လီၤဆဲးလံ. အခဲအံၤ ဘၣ်ဃးလၢဆံးဆံးခါန့ၣ် ဘၣ်ဃးလၢတၢ်သံန့ၣ် ယတပျံၤလၢၤဘၣ်အခဲအံၤ. ယတပျံၤလၢၤဘၣ်. မ့ၢ်မနုၤလဲၣ်ဆိုတော့ ယသးန့ၣ်စၢၤဆၢဒၣ်ထဲလၢမူခိၣ် ဘၣ်မနုၤလဲၣ်စ့ၢ်ဒီး ယဆှၢတဂၤ ယတၢ်ထူးတၢ်တီၤလၢမူခိၣ်လံ. အဃိဒီး ယမ့ၢ်သံစ့ၢ်ကီးနာ်က့ ပှၤလၢကတူၢ်လိာ်ယၤန့ၣ်အိၣ်ဝဲဒၣ်လီၤ. ဒီး ပှၤလၢကတူၢ်လိာ်ယၤန့ၣ် ယနာ်သပှၢ်တၢၢ်. အခဲအံၤန့ၣ် ယမ့ၢ်သံနာ်က့ ယတပျံၤဘၣ်. ဘၣ်ဆၣ်က့ ခီဖျိလၢအခဲအံၤ COVID အဃိန့ၣ် ခီဖျိလၢယဃိန့ၣ် ပှၤဂုၤပှၤဂၤသုတကဲထီၣ်တၢ်ဆူးတၢ်ဆါ, ပှၤဂုၤပှၤဂၤသုတကဲထီၣ်တၢ်ကီတၢ်ခဲတဂ့ၤဒီး ယပလီၢ်ယသးလီၤ. ဘၣ်ဆၣ်မ့ၢ်ယနီၢ်ကစၢ်ဒုး ယတပျံၤဘၣ်. ဘၣ်မနုၤလဲၣ်စ့ၢ်ဒီး ယမ့ၢ်သံန့ၣ် ပှၤလၢကတူၢ်လိာ်ယၤအိၣ်ဝဲဒၣ်အဆင်သင့်, အဃိယနာ်သပှၢ်တၢၢ်လီၤ. အဝဲ train ပာ်စၢၤယၤလၢယသးသမူတၢ်လဲၤပူၤထီဘိ, အဝဲသိၣ်ယၤလၢယကျဲသ့ၣ်တဖၣ်အပူၤထီဘိ, အဃိန့ၣ် ယဲန့ၣ် ယနာ်ဝဲဒၣ်စ့ၢ်ကီးအဃိဒီး ယတပျံၤဘၣ်. အဃိဘၣ်ဆၣ်သနာ်က့ဒီး လၢတဂီၤညါအံၤန့ၣ် ယအဲၣ်ဒိးအုၣ်ယသးဘၣ်ဃးလၢယတၢ်ဂ့ၢ်သ့ၣ်တဖၣ် မ့ၢ်စ့ၢ်ကီးန့ၣ်လီၤ. အဃိဒီးပဝဲဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးနာ်က့ ခီဖျိလၢပမ့ၢ်ဒိကနၣ်ကစၢ်ယွၤကလုၢ်ကထါလၢပတၢ်အိၣ်မူပူၤ, ပဝဲသ့ၣ်တဖၣ်လၢပမူဒံးသ့ၣ်တဖၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢဃုဝဲဒၣ်ကစၢ်ယွၤလၢပတၢ်အိၣ်မူပူၤလီၤတံၢ်လီၤဆဲး, ပကမၤကွၢ်ဝဲဒၣ်ကစၢ်ယွၤကလုၢ်ကထါ, ယွၤကလုၢ်ကထါန့ၣ် အဝဲန့ၣ် မ့ၢ်ဝဲဒၣ်လၢ အဝဲ ပမ့ၢ်မၤကွၢ်န့ၣ် အဝဲန့ၣ် အကလုၢ်တီန့ၣ် ပကသ့ၣ်ညါဝဲဒၣ်လီၤတံၢ်လီၤဆဲး, ဒီးပကတၢ်စူၢ်တၢ်နာ်စ့ၢ်ကီး ပကအါထီၣ်ဝဲဒၣ်လၢပတၢ်အိၣ်မူတဂၤဘၣ်တဂၤန့ၣ် ကဲထီၣ် ယတၢ်အိၣ်မူန့ၣ် ကဲထီၣ်တၢ်အုၣ်သးသပှၢ်တၢၢ်စ့ၢ်ကီးန့ၣ်လီၤ. မ့ၢ်ဒၣ်ယအုၣ်သးဒၣ်လၢကစၢ်ယွၤ မ့ၢ်တီဝဲလိၣ်ဝဲ ဒီးမ့ၢ်ဝဲမူဝဲန့ၣ် ယအုၣ်သးလၢယတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးယွၤကလုၢ်ကထါ ယအဲၣ်ဒိးပာ်လၢခံကတၢၢ်န့ၣ် ယအဲၣ်ဒိးစံးဝဲဒၣ်လၢတၢ်ကတိၤဒိအဆၢဒိၣ် 1 အဆၢဖိ 33 န့ၣ် စံးဝဲဒၣ်လၢ မ့မ့ၢ်ပှၤလၢအဒိကနၣ်ယကလုၢ်ကထါန့ၣ် ကမံသူၣ်မံသးဒီးကပူၤဖျဲးလၢတၢ်အၢတၢ်သီအတၢ်ပျံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်ဒီး ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤန့ၣ်လီၤ. ကိးမုၢ်နံၤ ဟံးထီၣ်သိးထီၣ် စုကဝဲၤ လၢယွၤဟ့ၣ်လီၤ ဃ့လၢယွၤ တၢ်စိကမီၤ စးထီၣ်တၢ်အိၣ်မူဒီးယွၤ, ဟ့ၣ်ပှၤကျိၣ်စ့သ့ၣ်တဖၣ်လၢပကသူစွဲဘၣ်အီၤလၢပတၢ်အိၣ်မူပူၤအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. နဘျုးနဖှိၣ်နတၢ်ဆိၣ်ဂ့ၤသ့ၣ်တဖၣ်လၢပှဲၤမးလၢပတၢ်အိၣ်မူပူၤန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဟဲဃီၤလၢကစၢ်ခီၣ်ထံးမဲာ်ညါအံၤ ပဟဲစိာ်စ့ၢ်ကီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဝံသးစူၤလီၤ. တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသူဘၣ်ဒံးအီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံး ဆူဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးကဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီ, ဒီးပတၢ်အိၣ်မူ ပကမ့ၢ်နီၢ်နီၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ သိးသ့ဒိးဟ့ၣ်အၢၣ်လီၤပနီၢ်ခိပနီၢ်သး လၢကစၢ်သးဘိယွၤစုပူၤလၢလၢပှဲၤပှဲၤအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်ဒံးပှၤန့ၣ်တက့ၢ်. ဒီးပစံးဘျုးဘၣ်စ့ၢ်ကီး ကစၢ်ဖိမုၣ်ဖိခွါ လၢအဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးအဲၣ်ဘၣ်ပဝဲခရံာ်တၢ်အိၣ်ဖှိၣ် အဲၣ်ဘၣ်ပသရၣ်သမါသ့ၣ်တဖၣ် အဝဲသ့ၣ်တဖၣ်န့ၣ် ယူၢ်ဃီၤအစုတၢ်ဟ့ၣ်သ့ၣ်တဖၣ် အိၣ်ဝဲဒၣ်အါမး တဘျုးဒံးတဘျုးဂၤတဘျုးဒံးန့ၣ်လီၤ. ပၢ်ဧၢ, အဝဲသ့ၣ်တဖၣ်န့ၣ် တအိၣ်တဒၢလၢကစၢ်သးဘိယွၤ အခီၣ်ထံးမဲာ်ညါနီတဂၤဘၣ်. ဟ့ၣ်ဘၣ်အဝဲသ့ၣ်ကိးဒံးနီၢ်ဂၤဒဲးလၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤထူထူတီတီ, ဒီးဆိၣ်ဂ့ၤဘၣ်အဝဲသ့ၣ်ဆူတၢ်ဖံးတၢ်မၤ, ဆိၣ်ဂ့ၤဘၣ်အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဃုာ်ဒီးပှၤလၢအဘၣ်ထွဲဒီးအဝဲသ့ၣ်ကိးဒံးနီၢ်ဂၤဒဲး, ဃုာ်ဒီးပှၤလၢအမၤဃံမၤလၤ ကစၢ်အတၢ်လုၢ်ဟံၣ် လၢသံၣ်အိၣ်ဖီအိၣ်သ့ၣ်တဖၣ်မ့ၢ်ဂ့ၤ, သ့ၣ်တဖၣ်စ့ၢ်ကီးပၢ်ဧၢ, ဟ့ၣ်ဘၣ်အဝဲသ့ၣ်လၢနီၢ်ခိအဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဆိၣ်ဂ့ၤဘၣ်အဝဲသ့ၣ်ဆူတၢ်ဖံးတၢ်မၤ, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူ, ဃုာ်ဒီးဟံၣ်ဒူၣ်ဃီထၢ ဃုာ်ဒီးပှၤလၢအဘၣ်ထွဲဒီးအဝဲသ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပတိၢ်မၤဘူၣ် ဒီးဆိၣ်ဂ့ၤဘၣ်ပဝဲကိးဒံးနီၢ်ဂၤဒဲး, လၢကစၢ်သးဘိယ့ၣ်ၡူးခရံာ်မံၤအဃိဃ့ကညးနၤ, ဒီးစံးဘျုးက့ၤနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. အဆိပသးခုဒီးစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒ်ပတ့ၢ်လံအီၤအသိးန့ၣ် အအိၣ်ဒီးပှၤ ဒီးကပှဲၤမးဒီးအဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပှၤတဖၣ်အဃိ ပစံးဘျုးအီၤဒိၣ်နီၢ်မးန့ၣ်လီၤ. ပစံးဘျုးဆိစ့ၢ်ကီး ပညါသရၣ်မုၣ် လၢကဃ့ဘါထုကဖၣ်န့ၢ်ပဂီၢ်လၢလၢပှဲၤပှဲၤ, ဒီးပစံးဘျုးစ့ၢ်ကီး စံးဘျုးစ့ၢ်ကီးပှၤလၢအဒ့တၢ်အူတၢ်သ့ၣ်တဖၣ်ကိးဒံးနီၢ်ဂၤဒဲး ဃုာ်ဒီးပသရၣ်ဒိၣ်လၢအဒိးန့ၢ်ပှၤတၢ်ဂီၤမ့ၢ်ဂ့ၤ ဃုာ်ဒီးကဟ့ၣ်ပှၤတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ပစံးဘျုးဘၣ်စ့ၢ်ကီး အဒိၣ်အအါ ပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ် စီဆှံကိးဒံးနီၢ်ဂၤဒဲးအိၣ်လၢကစၢ်အခီၣ်ထံးမဲာ်ညါ, သုကပှဲၤမးဒီးနီၢ်ခိဂံၢ်ဘါနီၢ်သးအဂံၢ်ဘါ, ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီ ကလီၤဘၣ်လၢသုလိၤကိးဒံးနီၢ်ဂၤဒဲး, မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်န့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ် ဒီးတၢ်ထုကဖၣ်အဆၢကတီၢ်န့ၣ် ပညါသရၣ်မုၣ် ဟဲလံနၤ အဝဲကဆှၢပှၤလၢတၢ်ထုကဖၣ်, ဒီးအဆိန့ၣ် ပကသးဝံၣ်တၢ်ထုကဖၣ် အဆၢကတီၢ်ထဲတဆၢန့ၣ်လီၤ. တၢ်ထုကဖၣ် အဆၢကတီၢ်တဖၣ် ကွံယၤလၢဟီၣ်ခိၣ်လီၤ. နထီၣ်လီၤယၤ လၢယွၤ မ့ၢ်မၤဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ် အဆၢကတီၢ်. ဃ့တၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, ပစံးဘျုးနၤဒိၣ်အါမးလၢ နဟ့ၣ်ပှၤတၢ်ဆၢကတီၢ်ခွဲးယာ်ဂံၢ်ယာ်ဘး, ဒီးပချုးန့ၢ်ကဒီး သရၣ်ယူဒၤသၣ်အမုၢ်နံၤ သီတဝီအဃိ ပစံးဘျုးဘၣ်နၤဒိၣ်အါမးလီၤ. ဆိၣ်ဂ့ၤဘၣ်ပှၤ ဒီးတနံၤညါ ကစၢ်အိၣ်ဒီးပှၤတနံၤဘၣ်တနံၤ တသီဘၣ်တသီ, လၢပတၢ်ဖံးတၢ်မၤပတၢ်အိၣ်အသးအဖီခိၣ်, ပူၤဖျဲးဒီးတၢ်အၢတၢ်သီတၢ်ဘၣ်ဒိဘၣ်ထံးတၢ်ဘၣ်ယိၣ်ဘၣ်ဘီ, တၢ်တြီမၤတံာ်တာ်မ့ၢ်အိၣ်ကလုၢ်အဃိ စံးဘျုးဘၣ်နၤဒိၣ်အါမးလီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤတဘိယူၢ်ဃီန့ၣ်တက့ၢ်. စံးဘျုးဆၢက့ၤကစၢ်လၢကစၢ်ပာ်ပှၤဒ်ပှၤတကလုာ်လၢကစၢ်အတၢ်ဃုထၢ, ပှၤတကလုာ်လၢယွၤမ့ၢ်ပကစၢ်အဃိ, ပအိၣ်ဒီးပဟဲဒီးအိၣ်ဆူၣ်ဖိရိဖိ ဒီးပဘၣ်ဘါသကိးတပတၢ်, တနီၤလၢ Line, တနီၤလၢ YouTube, တနီၤလၢ Zoom, လၢတၢ်အိၣ်သးအဖီခိၣ်, တဂၤဒီးတဂၤလၢအသနၢၣ်ဒၣ်ဝဲအဃိ ပစံးဘျုးဘၣ်ကစၢ်ဒိၣ်အါမးလီၤ. ကစၢ်ဧၢ, ဆိၣ်ဂ့ၤဘၣ်ပှၤကိးဒံကိးနီၢ်ဒဲးတၢ်လၢလိၣ်သ့ၣ်တဖၣ် အဒိၣ်ကတၢၢ်အါကတၢၢ် နသုမ့ၢ် နဖိနလံၤသ့ၣ်တဖၣ်လၢစံးဘျုးဆၢက့ၤကစၢ်ဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤလၢဘၣ်သ့ၣ်တဖၣ်, ဒီးပကအိၣ်မူကဲဘျုးကဲဖှိၣ်လၢကစၢ်ဘီမုၢ်ကဒိၣ်လၢထီအဂီၢ်, ဒီးပကဟ့ၣ်လီၤပနီၢ်ခိပနီၢ်သးလၢကစၢ်အဂီၢ်ကသ့အဂီၢ်မၤစၢၤက့ၤ. မုၢ်တနံၤညါအံၤ ပနၢ်ဟူဘၣ် ကစၢ်အဖိမုၣ်သရၣ်မုၣ်သးစၢ် အဝဲဘၣ်ဟ့ၣ်ခီဟ့ၣ်နီၤလီၤ အတၢ်ခီဖျိသ့ၣ်တဖၣ်လၢတၢ်အိၣ်မူအပူၤ, ဒီးပနၢ်ဟူဘၣ်ဒီးပကဲထီၣ်တၢ်ဂံၢ်တၢ်ဘါ, ဒီးကဲထီၣ်တၢ်ကွၢ်လိအဂ့ၤကတၢၢ်, ဒီးမၤအါထီၣ်က့ၤပတၢ်စူၢ်တၢ်နာ်အဂၢၢ်ကျၢၤလၢကစၢ်အပူၤအဃိ ပစံးဘျုးဘၣ်အဒိၣ်မးလီၤ. မၤစၢၤဘၣ်အဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမၤဘၣ်ဒံးကစၢ်တၢ်ဖံးတၢ်မၤဒ်အသူၣ်ဆူၣ်သးဆူၣ်အသိး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပပှဲၤအဂီၢ် ပဃ့တၢ်, ဒီးပဃ့တၢ်သးကညီၤလၢအဂီၢ်စ့ၢ်ကီးလီၤ. ဆိၣ်ဂ့ၤဘၣ်ကိးဒံကိးနီၢ်ဒဲးန့ၣ်တက့ၢ်. စံးဘျုးဘၣ် ကစၢ်ဒိၣ်အါမးလၢကစၢ်ဟ့ၣ်ပှၤအခွဲးအယာ်လၢပဘူၣ်ဘါဘါဘၣ်တၢ်လၢတၢ်သဘျ့အဃိ, တနီၤနီၤအိၣ်လၢထံလီၢ်ကီၢ်ပူၤ တနီၤအိၣ်လၢထံယံၤကီၢ်ဂၤ, လၢတၢ်အိၣ်သးအဖီခိၣ် ပဟဲသနာ်က့န့ၣ် ပကွၢ်ဘၣ်လၢ line ဖီခိၣ်အဃိ ပစံးဘျုးဘၣ်ကစၢ်ဒိၣ်အါမးလီၤ. ဒ်သိးပကသ့မ့ၢ်ဖိမုၣ်ဖိခွါသ့ၣ်တဖၣ်လၢ တၢ်ဆၢကတီၢ်ကီခဲဒ်အံၤတၢ်လဲၤအပူၤန့ၣ် ပကသန့ၤထီၣ်သးအါထီၣ် သ့ယုၢ်အီၣ်ပာ်ကဲနၤအါထီၣ် ဒီးပဃ့ဘါထုကဖၣ် ဘူၣ်ဘါဘါဘၣ်တၢ် ပဖးလံာ်စီဆှံအါထီၣ်လၢကစၢ်အပူၤကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်ပှၤကိးဒံကိးနီၢ်ဒဲးန့ၣ်တက့ၢ်. ဆိၣ်ဂ့ၤတၢ်လၢ နပှၤကွၢ်သိသ့ၣ်တဖၣ်လၢတၢ်အိၣ်ဖှိၣ်ပူၤလီၤ. သရၣ်ဒိၣ်သးပှၢ် ဖုစ့မူအဂီၢ်စ့ၢ်ကီး ပဃ့တၢ်လီၤ. တဘျီအဝဲတ့ၢ်မ့ၢ်တ့ၢ် ပှၤခိၣ်ပှၤနၢ် ခိၣ်နၢ်လၢအဂ့ၤကတၢၢ်, ဒီးကဲထီၣ်တၢ်ကွၢ်လိအဂ့ၤကတၢၢ်လၢတၢ်အိၣ်ဖှိၣ်ဖိသ့ၣ်တဖၣ်အသိး, ခဲအံၤမုၢ်တူၢ်ပှၢ်ထီၣ်ဆၢကတီၢ်အပူၤ လိၣ်တၢ်ဂံၢ်တၢ်ဘါလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်တၢ်အီၣ်တၢ်အီ ထံထၢလီၤဆီဒၣ်လဲာ်လၢအဝဲသူစွဲန့ၣ် ကဲထီၣ်တၢ်ဂံၢ်တၢ်ဘါလၢအဂီၢ် ဒီးကအိၣ်မူမၤလၤမၤကပီၤဘၣ် ဆူမဲာ်ညါအနံၣ်ဖးအနံၣ် ဃုာ်ဒီးဒူၣ်ဖိထၢဖိကိးဒံကိးနီၢ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ဆူးတၢ်ဆါအၢသီမံၤကလုၢ်သ့အီၤမၤစၢၤက့ၤ. ဒ်န့ၣ်အသိး ပသ့ၣ်နီၣ်ဘၣ်သရၣ်ယိၤစ့ၢ်ကီးလီၤ. အဝဲစ့ၢ်ကီးမ့တမ့ၢ်ဘၣ်လၢတၢ်ဆူးတၢ်ဆါဘၣ်ဒီး ထီဘိပထံၣ်ဘၣ်လၢ ဟဲဘူၣ်သကိးဘါသကိး ဟဲဟ့ၣ်ဂံၢ်ဟ့ၣ်ဘါလၢတၢ်ကိးမံၤဒဲးအပူၤအဃိ ပစံးဘျုးဘၣ်နၤဒိၣ်အါမးလီၤ. အိၣ်ဒီးအဝဲတၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်စ့ၢ်ကီး ကစၢ်ခွဲးသူၣ်ခွဲးပျီကွံာ်ဘၣ် ဒီးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကန့ၢ်ဘၣ် သးမုၢ်စီဆှံအတၢ်ထိၣ်ဂံၢ်ထိၣ်ဂဲၤသ့ၣ်တဖၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့အီၤမၤစၢၤက့ၤ. န့ၣ်အသိးပသ့ၣ်နီၣ်ဘၣ်စ့ၢ်ကီးအတၢ်အိၣ်ဖှိၣ်သရၣ်သးစၢ်စ့ၢ်ကီးလီၤ. သးကညီၤမၤစၢၤအိၣ်ဒီးအဝဲ မ့ၢ်ခိၣ်နၢ်တဂၤလၢ အသူၣ်ဆူၣ်သးဆူၣ်လၢတၢ်ကစၢ်တၢ်ဖံးတၢ်မၤ ဂံၢ်ထီၣ်ပသီထီၣ်လၢတၢ်ကိးမံၤဒဲးအပူၤ ဟ့ၣ်ဂံၢ် တၢ်လၢအဟ့ၣ်လီၤသးလၢလၢဆ့ဆ့တဂၤလီၤ. သးကညီၤဒီးမၤစၢၤဘၣ်တၢ်ဆူးတၢ်ဆါလၢပှၤဆၢၣ်မဲာ်သ့ၣ်တဖၣ် ခွဲးသူၣ်ခွဲးပျီကွံာ်ဘၣ်, ဒီးကန့ၢ်ဘၣ်တၢ်ဂံၢ်တၢ်ဘါ ခီဖျိလၢကစၢ်အဘျုးဖှိၣ် ကစၢ်တၢ်ဆိၣ်ဂ့ၤ ကစၢ်တၢ်ဆိကမိၣ်အဃိ တၢ်ဆူးတၢ်ဆါသ့ၣ်တဖၣ်ကဘျါကွံာ်ဂ့ၤဂ့ၤဘၣ်ဘၣ်, ဒီးကမၤဘၣ်ကစၢ်အတၢ်ဖံးတၢ်မၤ လၢတၢ်သူၣ်ခုသးခု တၢ်သူၣ်ဖှံသးညီ တၢ်မုၢ်မနၤဆၢနံၣ်တဖၣ်န့ၣ်သ့အီၤမၤစၢၤက့ၤ. ဆိၣ်ဂ့ၤဘၣ်ဒူၣ်ဖိထၢဖိ လၢအိၣ်ဒီးအဖိမုၣ်ဖိ ဒီးအမါသးဘိ ဒီးဟံၣ်ဖိဃီဖိကိးဒံကိးနီၢ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ဆူးတၢ်ဆါအၢသီတဖၣ်သ့အီၤမၤစၢၤက့ၤ. မၤစၢၤဘၣ်စ့ၢ်ကီး သရၣ်သးစၢ် ဒ်မ့ၢ်ပှၤသးစၢ်တဂၤလၢအသူၣ်ဆူၣ်သးဆူၣ် လၢတၢ်ဘူၣ်တၢ်ဘါ လၢအါစုအါဘျီဟ့ၣ်ဂံၢ်ဟ့ၣ်ဘါ တံၤသကိးသ့ၣ်တဖၣ်လၢတၢ်သူၣ်ဝံၣ်သးဆၢတၢ်ကိးမံၤဒဲးအပူၤ, ကစၢ်ဧၢ, ဆိၣ်ဂ့ၤဘၣ်အဝဲစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးဖိမုၣ်ဖိ ဒီးမါသးဘိ အိၣ်သဃဲၤလီၤအသး လဲၤသကိးမၤစၢၤလိာ်သး ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်ကိးဒံကိးနီၢ်ဒဲး, ကစၢ်တၢ်ဆိၣ်ဂ့ၤအဃိ ကပူၤဖျဲးဒီးတၢ်ဆူးတၢ်ဆါ တၢ် တၢ်ဘၣ်ဒိဘၣ်ထံးတၢ်ဘၣ်ယိၣ်ဘၣ်တြီမၤတံာ်တာ်မံၤ ကလုာ်ကသုအီၤမၤစၢၤက့ၤ အဒိၣ်အါကစၢ်ပှၤဂီၢ်မုၢ်လၢ ဘူၣ်သကိးမၤသကိးတၢ်တဘျီညါအံၤအပူၤ, ကစၢ်ဧၢ ဆိၣ်ဂ့ၤဘၣ်ကိးဒံကိးနီၢ်ဒဲး တၢ်လၢလိၣ်ဒီးပှၤအိၣ်အါမံၤလီၤ. တၢ်ဆူၣ်ချ့မ့ၢ်ဂ့ၤ, တၢ်ဖံးတၢ်အီၣ်, တၢ်ဖံးအီၣ်မၤအီၣ်သ့ၣ်တဖၣ်မ့ၢ်ဂ့ၤ, ဒ်ဆၢကတီၢ်လၢကီခဲအသိး, တၢ်ခဲလၢာ်န့ၣ် တဘၣ်လီၢ်ဘၣ်စးအသးအါလီၤ. သးကညီၤဒီးမၤစၢၤဘၣ်တၢ်ခဲလၢာ် ခီဖျိလၢကစၢ်အဘျုးဖှိၣ် ကစၢ်တၢ်ဆိၣ်ဂ့ၤအဃိ, ပကခီဖျိဘၣ်ဂ့ၤဂ့ၤဘၣ်ဘၣ်ဒီးပှဲၤဒီးတၢ်သူၣ်ခုသးခု, တၢ်စံးဘျုးစံးဖှိၣ်ဘၣ်ကစၢ်, ပသန့ၤသးအါထီၣ်လၢကစၢ်အပူၤ, ပကဒိး ပကဃ့ဘါထုကဖၣ်တၢ်, ပကအိၣ်မူလၤကပီၤဘၣ်လၢကစၢ်အါန့ၢ်ဒံးအလီၢ်ကသ့အီၤစ့ၢ်ကီး, မၤစၢၤဘၣ်ပှၤန့ၣ်တက့ၢ်. မၤစၢၤဘၣ်စ့ၢ်ကီး တနံၤအဂီၢ်ညါအံၤ ပနၢ်ဟူဘၣ်တၢ်ကစီၣ် တၢ်အုၣ်အသးမ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢနၢ်ဟူသ့ၣ်တဖၣ် တၢ်သးဝံၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ဧၢ, သးမုၢ်စီဆှံမၤတၢ်လၢပပူၤ, ဒီးပဒိးသန့ၤသး ဒီးပကသ့ၣ်ညါအါထီၣ်ကစၢ်ဘျုးဖှိၣ်လၢဘၣ်ပှၤသ့ၣ်တဖၣ်ဒီးမူလၤကပီၤဘၣ်ကစၢ် သ့အီၤစ့ၢ်ကီးမၤစၢၤက့ၤ. ပဃ့တၢ်ဒ်အသိးပှၤလၢတဟဲဘူၣ်ထီၣ်ဘါထီၣ်ဘၣ်တၢ်တနီၤနီၤ အိၣ်လၢတၢ်ဖံးတၢ်ဘၣ်လဲၣ်တက့ၢ်, တနီၤနီၤလၢအိၣ်လၢတၢ်အကလုာ်မံၤမံၤအပူၤ ကစၢ်ဧၢ, တၢ်ဆိၣ်ဂ့ၤတမံၤဃီ အဝဲသ့ၣ်တဖၣ်ကန့ၢ်ဘၣ်ဒ်ပဝဲအသိး ကသ့အီၤစ့ၢ်ကီးမၤစၢၤက့ၤ. သ့ၣ်နီၣ်ဘၣ်စ့ၢ်ကီး ပှၤဆူၣ်ပှၤဆါသ့ၣ်တဖၣ်လၢပဝးတရံးအိၣ်အါမးလီၤ. တၢ်ဆူၣ်တၢ်ဆါမ့မ့ၢ်ကလုာ်လီၤ ပတယၢၢ်ထီၣ်အမံၤသနာ်က့န့ၣ် ကစၢ်ထံၣ်ထုးကွၢ်ဖျါအသိး, ကယဲၢ်တၢ်ဆူၣ်တၢ်ဆါသ့ၣ်တဖၣ်န့ၣ် အိၣ်ဒၣ် ကသံၣ်သရၣ်သ့ၣ်တဖၣ်အိၣ်ကူစါယါဘျါတၢ်လီၤ. မ့မ့ၢ်ပှၤလၢအမၤဘျါတၢ်န့ၣ်မ့ၢ်ဒၣ်ကစၢ်အဃိ, ကစၢ်ဧၢ, ဆိၣ်ဂ့ၤဘၣ် ပှၤလၢဘၣ်ဆူၣ်ဘၣ်ဆါ အကလုာ်အမျိုးမျိုး ကစၢ်အဘျုးအဖှိၣ်အဃိ ကဘျါကွံာ်ဂ့ၤဂ့ၤဘၣ်ဘၣ်, ကန့ၢ်ဘၣ်သူၣ်သီသးသီ တၢ်ဂံၢ်တၢ်ဘါအသီသ့ၣ်တဖၣ်, ဒီးကသန့ၤအသးလၢကစၢ်အါထီၣ်, တၢ်စူၢ်တၢ်နာ်ကဂၢၢ်ကျၢၤလၢကစၢ်အါထီၣ်, ဒီးကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါ, ဒီးကစံးဘျုးစံးဖှိၣ်ဘၣ်ကစၢ် အဘျုးအဖှိၣ်လၢဘၣ်သ့ၣ်တဖၣ်ကိးဒံကိးနီၢ်ကသ့အီၤစ့ၢ်ကီးမၤစၢၤန့ၣ်ယ့ၣ်. ဒ်န့ၣ်အသိးသ့ၣ်နီၣ်ဘၣ်စ့ၢ်ကီး သရၣ်သမါစိရိၤဝီၤ တၢ်သးခုကစီၣ်လီၤဘူးလီၤယံာ် ထံလီၢ်ကီၢ်ပူၤထံဂုၤကီၢ်ဂၤ, တၢ်သးခုကစီၣ်အပျီ KBC, MBC, BBC သ့ၣ်တဖၣ်အကိးပှၤ ကစၢ်ဧၢ, ဆိၣ်သးကညီၤဒီးမၤစၢၤသရၣ်သမါသ့ၣ်တဖၣ် ကိးဒံကိးနီၢ်ဒဲးဃုာ်ဒီး လံာ်စီဆှံကၠိသ့ၣ်တဖၣ် ကစၢ်ဧၢ, အဆၢထီၣ်ဘၣ်ဒီးအဝဲသ့ၣ်ကအိးထီၣ်ဘၣ်န့ၣ်ဂ့ၤဂ့ၤဘၣ်အသိး, သရၣ်သမါလၢမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး, ဆိၣ်ဂ့ၤဘၣ်ဝဲသ့ၣ်ဒူၣ်ဖိထၢဖိ ဟံၣ်ဖိဃီဖိသ့ၣ်တဖၣ်ကိးဒံကိးနီၢ်ဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပူၤဖျဲးဒီးတၢ်ဆါအၢအသီသ့ၣ်တဖၣ်, ဒီးကမၤဘၣ်ကစၢ်တၢ်ဖံးတၢ်မၤအနံၤတဖၣ်အနံၤကသ့အီၤစ့ၢ်ကီး မၤစၢၤအီၤန့ၣ်တက့ၢ်. သ့ၣ်နီၣ်ဘၣ်စ့ၢ်ကီး လုၢ်သီဖီဒ့ ဖိဒံဖိသၣ်သ့ၣ်တဖၣ်ဃုာ်ဒီး သရၣ်သမါခိၣ်နၢ်သ့ၣ်တဖၣ်လၢတီခိၣ်ရိၣ်မဲသ့ၣ်တဖၣ် ကစၢ်ဧၢ, ဆိၣ်ဂ့ၤဘၣ်ဝဲသ့ၣ်တဖၣ် ဒ်ဖိဒံဖိသၣ်အသိး ကစၢ်လိၣ်ဘၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ကဒိၣ်ထီၣ်ဒ်ကစၢ်တၢ်ဘၣ်အသး မုၢ်တနံၤကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကစၢ်ဘီမုၢ်တၢ်သးခုကစီၣ်လၢထံကီၢ်အဂီၢ်, လၢဟံၣ်ဖိဃီဖိဒူၣ်ဖိထၢဖိသရၣ်သမါသ့ၣ်တဖၣ်အဂီၢ်သ့အီၤစ့ၢ်ကီးမၤစၢၤန့ၣ်ယ့ၣ်. တၢ်အိၣ်ဖှိၣ်အိၣ်ဒီးတၢ်သူၣ်ထီၣ်သၢကထၢ ဒီးတၢ်ဆါကျါဒီး သိလ့ၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးလီၤ. ကစၢ်စုစီဆှံပၢဆှၢအဃိ လဲၤတ့ၢ်မၤအါမးလၢ ပှၤလၢတီခိၣ်ရိၣ်မဲသ့ၣ်တဖၣ်မ့ၢ်ဂ့ၤ, ပှၤလၢမၤစၢၤတၢ်လၢတၢ်မၤဘူၣ် လၢနီၢ်ခိ လၢတၢ်ဖံးတၢ်မၤအပူၤကိးဒံကိးနီၢ်ဒဲး ကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တဖၣ်, တၢ်လၢလိၣ်သ့ၣ်တဖၣ်န့ၣ် ကမၤန့ၢ်အဆးဘၣ် အဆးတဖၣ်အဆး အါအါဂီၢ်ဂီၢ် ဒီးအဂ့ၤအဂ့ၤကတၢၢ် ကမၤန့ၢ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်ဆိၣ်ဂ့ၤလၢလၢပှဲၤပှဲၤလၢကစၢ်အပူၤ ကသ့အီၤ မၤစၢၤဘၣ်တဂၤဘၣ်တဂၤ ကိးဒံကိးနီၢ်ဒဲးစ့ၢ်ကီး ပဃ့တၢ်လၢနၤလီၤ. ဝံသးစူၤမၤစၢၤဘၣ်ပှၤန့ၣ်တက့ၢ်. မၤစၢၤဘၣ်စ့ၢ်ကီး ပှၤလၢ အဖံးသကိးမၤသကိးလၢတၢ်ဘူၣ်တၢ်ဘါတကတီၢ်အံၤ, သရၣ်မုၣ်လၢ အပၢၢ်လီၤဆ့ၣ်နီၤမ့ၢ်ဂ့ၤ, သရၣ်မုၣ်လၢအအုၣ်သးမ့ၢ်ဂ့ၤ, သရၣ်မုၣ်ဒ့သနၢ်မ့ၢ်ဂ့ၤ, ဖိဒိၣ်မုၣ်အ့စၢ်လၢအဖီၣ်စဲးဖီခးမ့ၢ်, ဖိခွါလၢအဖီၣ် တၢ်ဒိတၢ်ဂီၤမ့ၢ်, ဒီးအဒိၣ်အါ ကစၢ်အပှၤဂီၢ်မုၢ် လၢအဟဲဘူၣ်သကိးဘါသကိးတၢ်လၢပှၤ တဘျီညါအံၤ ကိးဒံကိးနီၢ်ဒဲး ကစၢ်တၢ်ဆိၣ်ဂ့ၤကလီၤဘၣ်ထူးထူးထီၣ်ထီၣ်လၢအဝဲသ့ၣ်တဖၣ်အလိၤ, ဒီးတၢ်ကီတၢ်ခဲတၢ်ဆၢကတီၢ်လၢအဃံးဆံးဒ်အဆၢကတီၢ်ဒၣ်လဲာ်န့ၣ် ကစၢ်အတၢ်ဆိၣ်ဂ့ၤအဃိန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဘီဘၣ်ညီ ကအိၣ်ကၢအိၣ်ခိး ဒီးတၢ်လၢအလိၣ်ကွၢ်ဆၢၣ်မဲာ်ဘၣ်တၢ်သ့ၣ်တဖၣ်စ့ၢ်ကီး ကခီအဝဲ ခီဖျိလၢကစၢ်အဘျုးအဖှိၣ် ကစၢ်တၢ်ဆိၣ်ဂ့ၤအဃိ ကသ့အီၤစ့ၢ်ကီး ပဃ့တၢ်လၢနၤလီၤ. ဝံသးစူၤဒီးမၤစၢၤဘၣ်ပှၤန့ၣ်တက့ၢ်. ပဃ့တၢ် တၢ်လိၣ်ဒီးပှၤအိၣ်အါမံၤသ့လီၤ. တၢ်လၢလိၣ်ဒီးပှၤစ့ၢ်ကီး ကစၢ်ဧၢ, သးကညီၤဒီးမၤစၢၤဘၣ်ပှၤ လီၤဆီဒၣ်တၢ်လၢ အတၢ်အိၣ်ဖှိၣ်ပူၤ ပှၤလၢအမၤကဆှဲကဆှီ တၢ်မ့ၢ်ဂ့ၤ, ပှၤလၢအမၤဘူၣ်ဖီသ့ၣ်တဖၣ်မ့ၢ်ဂ့ၤ, ပှၤလၢအမၤစၢၤတၢ်လၢတၢ်အိၣ်ဖှိၣ်အပူၤ ကိးဒံကိးနီၢ်ဒဲးလၢအကပၤအကပၤ, က ကစၢ်ဧၢ, ဆိၣ်ဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ် အခဲအံၤဒ်ပသ့ၣ်ညါအသိးလီၤ. တၢ်ဆူးတၢ်ဆါအၢသၢတဖၣ်အိၣ်ဝးတရံးပှၤလီၤ. သးကညီၤဒီးမၤစၢၤဘၣ် ပကပူၤဖျဲးဒီးတၢ်ဆူးတၢ်ဆါသ့ၣ်တဖၣ်, ဒီးပကဒိးန့ၢ်ဘၣ်ကစၢ်သးမုၢ်စီဆှံအတၢ်ဆိၣ်ဂ့ၤသ့ၣ်တဖၣ်, ဒီးပကမုၢ်လၢ်သးခုဘၣ်လၢကစၢ်အဘျုးအဖှိၣ်, ဒီးပတၢ်စူၢ်တၢ်နာ်စ့ၢ်ကီးကဂၢၢ်ကျၢၤလၢကစၢ်အပူၤ ကသ့အီၤ, ဝံသးစူၤသးကညီၤဒီးမၤစၢၤဘၣ်ဆိၣ်ဂ့ၤဘၣ်ပှၤန့ၣ်တက့ၢ်. ဃ့တၢ်အံၤတၢ်လၢလိၣ်ဒီးပှၤအိၣ်ဝးမ့ၢ်စ့ၢ်လီၤ. တၢ်လၢအလိၣ်သ့ၣ်တဖၣ် ကစၢ်ဧၢ, ဝံသးစူၤမၤလၢမၤပှဲၤန့ၢ်ဘၣ်ပှၤန့ၣ်တက့ၢ်. ပျၢ်လၢ်ဘၣ်ပတၢ်ကမၣ် ဒီးဝံသးစူၤတူၢ်လိာ်ဘၣ်ပတၢ်ဃ့သ့ၣ်တဖၣ် လၢနဖိခွါကစၢ်ခရံာ်အမံၤအဃိန့ၣ်တက့ၢ်. ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုး. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢတဂီၤညါအံၤဆှၢပှၤဃုာ်ဒီးအတၢ်အုၣ်သးခီဖျိလၢ ပဝဲၢ်မုၣ်မၤအံနးအတၢ်လဲၤခီဖျိလၢကဲထီၣ်သးတၢ်ဂံၢ်တၢ်ဘါအံၤ, ဃုာ်ဒီးယွၤအပှၤမုၣ်သ့ၣ်တဖၣ်, တနံၤညါအံၤဒီးတၢ်အိၣ်မူဆူညါ, ပကနာ်န့ၢ်ကစၢ်ယွၤအါန့ၢ်ဒံးတၢ်အိၣ်သးသ့ၣ်တဖၣ်လၢအဆီၣ်သနံးပှၤ, ဒီးကဲထီၣ်သကိးပှၤအုၣ်သး, ယွၤအတၢ်လၢတၢ်ပှဲၤ, ယွၤအတၢ်ဃူတၢ်ဖိး, ဃုာ်ဒီးခရံာ်အံၤကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်တဖၣ်, ဃုာ်ဒီးပှၤဘၣ်ဆူးဘၣ်ဆါ, ဃုာ်ဒီးတၢ်ဆူးတၢ်ဆါအၢလၢမၤတံာ်တာ် ပှၤဟီၣ်ခိၣ်ဖိသ့ၣ်တဖၣ်လၢအမ့ၢ် COVID-19, ကစၢ်သွံၣ်စီဆှံကဒီတဒၢ, ဒီးဆှၢပူပှၤ, ဒီးပကမၤလၤကပီၤဘၣ်ဒံးနၤ, ဒီးဆိၣ်ဂ့ၤဘၣ်ယွၤအပှၤမုၣ်ကိးဂၤဒဲးလၢတနံၤညါအံၤ, အိၣ်လၢကစၢ်ခီၣ်ထံးမဲာ်ညါ ဒီးဆှၢပှၤလၢကစၢ်ခီၣ်ထံး, လၢဟံးန့ၢ်မူဒါကိးဒံနီၢ်ဂၤဒဲးအလိၤ, ဒီးယွၤအပှၤမုၣ်ကိးဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဒံနီၢ်ဂၤဒဲးထူထူတီတီတက့ၢ်. တၢ်ဘျုး, တၢ်ဘျုး.